Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, နဒီပုၢ်ဒီဝဲၢ်, ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီးဖးထးယွၤ, ယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသု ဘၣ်ဃးလၢမိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မ့ၢ် အကူန့ၣ် 46 ကူ, အဃိန့ၣ်တၢ်ကူ 46 ကူန့ၣ် ပတမၤယံာ်မၤနီၢ်လၢညီပသးက့ဘၣ်, ဒီးပကလဲၤညီလၢဖုဒူကူဒီးစီၤသ့ၣ်မ့ၢ် 46 ကူန့ၣ်လီၤ. ပှၤတဘျီဒုန့ၣ် တၢ်ဒဲဝဲဖးဒံးသးဒီးစီၤသ့ၣ်မ့ၢ်န့ၣ် နသုသ့ၣ်န့ၣ်ဟဲက့ၤ, ဟဲက့ၤဝဲလၢကျဲအခါန့ၣ်, တၢ်ဘၣ်ဟဲက့ၤမံဝဲတၢ်တသီခံသီသၢသီညါက့, သုသ့ၣ်ပာ်လီၤဝဲသးန့ၣ် နကဟဲက့ၤမံဘှဲဘှဲလီၤ. ဘၣ်မနုၤအဃိလဲၣ် ကဟဲက့ၤဃုအီၣ်ဃးအီၣ် ခးအီၣ်ဝဲဆၣ်ဖိကီၢ်ဖိလၢကျဲဒံး, အဃိန့ၣ်ဒီး ကက့ၤမံဝဲသီမ့ၢ်အါ, တနီၤဒံးနီၤဖိ, နီၤဖိနီၤမါနီၤဖိနီၤလံၤဘၣ်, တၢ်တဲဝဲပှၤတဂၤပှၤပှၤသဘျ့ အဃိန့ၣ်ဒီး လဲၤဖဲဘၣ်သးလဲၤ, မံဖဲဘၣ်သးမံ, အီၣ်ဖဲဘၣ်သးအီၣ်, တၢ်ကိၢ်လၢဟံၣ်တၢ်ဂီၤလၢဟံၣ်တအိၣ်ဘၣ်. အဃိန့ၣ်ဒီး အသုသ့ၣ်န့ၣ်ပာ်လီၤဝဲသး ကဟဲက့ၤမံဝဲတၢ်ခံသီသၢသီကျဲန့ၣ်, ပှၤဒီးမ့ၢ်ဘၣ်တဲကဒီးလၢ တဝီပူၤလၢခံန့ၣ် နတၢ်တဲဝဲလၢတဝီန့ၣ်န့ၣ် နအိၣ်ကဒီးဒီးပှၤဖါတံၢ်တဂၤက့, နဖါတံၢ်တဂၤန့ၣ် ကဲပှၤကညီတဂၤလၢ အီသံးမုၣ်နၤ, အိၣ်ဝဲလၢတဝီခိၣ်ထီတကပၤန့ၣ်, ပှၤတဘျီန့ၣ်ဘၣ်တနံၤန့ၣ်န့ၣ်, အဝဲဒၣ်န့ၣ်ကဲဝဲပှၤကညီတဂၤလၢဟးအီသံးမုၣ်, အီသံးမ့ၢ်မုၢ်နီၢ်န့ၣ် ပှၤဝဲအ့စူၢ်အ့န့ၢ်တၢ်မုၢ်ယံၤလီၤ ပှၤတဂၤန့ၣ်, တၢ်မ့ၢ်သးဒီး ပှၤတထံၣ်လၢမၤဒၢၣ်ဖိမၤဒၢၣ်မၤနီတဘျီက့ဘၣ်. တၢ်တနံၤန့ၣ် အဝဲနၢ်ဟူထီၣ်ဝဲလၢ ဖုဒူကူဟ့ၣ်ပှၤကညီလၢတၢ်ဂ့ၤတၢ်ဝါ တၢ်ပံတၢ်ကျၢၤ, ဖးဘျဲၣ်ဆိကမိၣ်ဒီးဝဲအပီပာ်, ယမ့ၢ်န့ၢ်ဘၣ်တၢ်ဂ့ၤတၢ်ဝါဒီးပှၤဘၣ်ပိာ်နၤ, ယကဟးဃုအီၣ်ဃးအီၣ်တၢ်, တကးဒံးဘၣ်န့ၣ်, ယဘၣ်ဒိဘၣ်ထံးတသ့ဘၣ်, အဝဲဆိကမိၣ်ထီၣ်ဝဲလၢတၢ်ဂ့ၤတၢ်ဝါတကပၤက့လီၤ. တဘျီန့ၣ် အဝဲလဲၤဝဲလၢဖုဒူကူန့ၣ်, ဖးဘျဲၣ်လဲၤ, လဲၤတုၤလီၤကိး, ဝဲဖါတံၢ်, ဝဲဖါတံၢ်, ဖုဒူကူဒုး, မတၤတဂၤလီၤ, အီ ယၤလၢအဖိဒိၣ်ဖိဒိၣ် ဒီးလဲၤထီၣ်အိၣ်ကိးနၤသ့ဧါဒံး, ဒီးသ့မ့ၢ် ဖုဒူကူတဲအီၤ, အဝဲလဲၤထီၣ်အိၣ်ကိးဝဲဖုဒူကူန့ၣ်, တဘျီန့ၣ်ဒီး ဖုဒူကူကွၢ်တၢ် ဖုဒူကူသ့ၣ်ညါအီၤ, ပှၤဖိဒိၣ်ဝဲအီသံး အ့န့ၢ်တၢ်မုာ်ဘၣ်ဖဲ, ပှၤသးချ့, တၢ်တဲဝဲတၢ်လၢသရၣ်တၢ်အူတၢ်ပီကါ, က့ၤဟ့ၣ်ပှၤညီတၢ်န့ၣ် အဝဲကွၢ်ဝဲဘၣ်မ့ၢ်ဝဲသ့ၣ်ညါပှၤဂ့ၢ်လီၤတံၢ်လီၤဆဲးက့လီၤ. အဝဲဖုဒူကူန့ၣ်မ့ၢ်ပှၤကညီလၢ အိၣ်ဒီးတၢ်အူတၢ်ပီလၢအဆူၣ် ပှၤကူပှၤကညီန့ၣ် မ့ၢ်ကၠီၤသူအမျိုး ကၠီၤဝါအမျိုးန့ၣ်, အဝဲကွၢ်ဃီၤဝဲတဘျီဃီန့ၣ် တယာ်ဝဲဘၣ်လီၤ. ပှၤတဂၤလုၢ်လၢ်သကဲးပဝးဒ်လဲၣ်, အတၢ်အိၣ်မူအိၣ်ဂဲၤဒ်လဲၣ်, ကွၢ်ဃီၤဝဲလၢအမဲာ်သၣ်ပိာ်စၢ်န့ၣ်တယာ်ဝဲဘၣ်. နာ်က့ဒုးတတဲတၢ်နီတမံၤဘၣ်. ပှၤဝဲတဲတဲသကိးတၢ်တဘ့ၣ်အဖိအါ, တမ့ၢ်ဘၣ်နၤဖါတံၢ်, ပအိၣ်ဟံၣ်အိၣ်ဃီအိၣ်ဒူအိၣ်တဝီဒုး, နကနၢ်ဟူထီၣ်ဟူလီၤက့ၤ, နနသူၣ်အိၣ်သးအိၣ်ဟ့ၣ်မၤဒံးနဖိနဖိန့ၣ်လၢ တၢ်ဂ့ၤတၢ်ဝါတၢ်ပံတၢ်ကျၢၤ ပှၤတၢ်တဲအီၤဖါတံၢ်ယလီကီညီတခိၣ်က့ၤနၤ, အဃိန့ၣ်ဒုးယဆိကမိၣ်မး, ပှၤယမ့ၢ်အိၣ်ဒီးတၢ်ပံတၢ်ကျၢၤတၢ်ဂ့ၤတၢ်ဝါဒုး ယကဖဲးအီၤခုမၤအီၤသံ, ယကဝံတၢ်ဃၢဃၢ ယကဝံတၢ်အါယၤ ယကဟးဃုအီၣ်ဃးအီၣ်တၢ်လၢခူပူၤပှၢ်ပူၤ ယကလုၢ်ဖိဆးမါဟုၣ်ဖိလီၤဒိတသ့လံၤလီၤဒိတသ့ မါပှဲၤတၢ်သးဖှံ ဖိပှဲၤတၢ်သးဖှံ ဒီးဖုဒူကူတဲအီၤအၢ, ဒီးဖိဒိၣ်, နတၢ်မၤတကျါန့ၣ်, ဒီးယဆိကမိၣ်နကမၤလၢနထီၣ်ပှၤသီနဖိဒိၣ်ဒံးဘၣ်နီတဂၤတမ့ၢ်အီၤ, တၢ်တဲအီၤပှၤ, လၢညါခါဒုး, အီသံးဒုးပှၤတၢ်မုာ်လၢအီသံးတကပၤနၤ, ဖုဒူကူတဲအီၤ, ပှၤသးပှၢ်တဲဝဲ ဆွံမဲာ်က့ၤပှၤဖျိးလၢပီၢ်, ပီၢ်လီၤတဲာ်ဝံက့ၤကျီၤဒီလီၤ, ဆွံမဲာ်က့ၤပှၤဖူတလိၣ်ဘၣ် နတၢ်လၢနအီသံးတုၤစွဲနၤန့ၣ်, နကဖျဲးအီၤကီ, ပှၤအဝဲကနၣ်ဒီးယၤခီယၤခီ ဝးလီၤခိၣ်ကဲဃဲကဲဃဲအါတၢ်တဲအီၤဒီးဖါတံၢ်, ဝံသးစူၤလီၤနၤ, ဆဲးန့ၢ်ညါတခိၣ်ယဲၢ်. ဖုဒူကူတဲအီၤ, ဖိဒိၣ်ဧၢ, ဖါတံၢ်မ့ၢ်ဆဲးနၤန့ၣ်, ဖါတံၢ်ဆဲးသ့နၤ, ဘၣ်ဆၣ်သနာ်က့ဒုး ပှၤဖါတံၢ်ဒုးဘၣ်ယိၣ်တၢ်က့ၤ, တၢ်ဂ့ၤတၢ်ဝါလၢအိၣ်ဒီးဖါတံၢ်န့ၣ် ဒီးဖါတံၢ်မ့ၢ်ဟ့ၣ်ဒံးဖိဖိလံန့ၣ်, ဖါတံၢ်ဒုးအဲၣ်ဒိးလၢဒံးဖိဖိလံကဟုကယာ်မၤဂ့ၤမၤဝါက့ၤ, ဒီးယကွၢ်လၢနၤတဂၤဒုဒီး, တမ့ၢ်လၢယတဲအၢတဲသီ ပဲာ်အၢပဲာ်သီ စံးအၢစံးလိၣ်နၤက့ၤဘၣ်. ယမ့ၢ်ဟ့ၣ်နၤတၢ်ဂ့ၤတၢ်ဝါန့ၣ် ဖိဒိၣ်, တမ့ၢ်လၢနကမၤလၢကျဲဂ့ၤကျဲဝါတကပၤဘၣ်. နကအီသံးအီမံၤ, တၢ်ဘၣ်မနုၤဃိလဲၣ် တၢ်လၢတၢ်တကျါန့ၣ်, အကဲဝဲသးအိၣ်ဒီးအဒုၣ်အထုလၢသံးလၢမံၤက့ၤ, တၢ်လၢသံးလၢမံၤန့ၣ် နီၢ်နီၢ်အီၤတဖီလိာ်သးဘၣ်. ယကွၢ်လၢနၤဒုးနကလူၤသ့ၣ်ခါကပာ်ဘၣ်တၢ်သိၣ်တၢ်သီ, ဝံၤန့ၣ်, နကအၢထီၣ်သီထီၣ်လၢ နဒံၣ်နဖိနဖိနလံၤဖီခိၣ်, အဃိန့ၣ်ဖိဒိၣ်ဧၢ, တၢ်တရၢန့ၣ်န့ၣ် မၤအီၤတဂ့ၤ. နကဲန့ၢ်ပှၤကါအံၤန့ၣ်ဘၣ်လံ, လၢနဒံၣ်နဖိနဖိနလံၤဖီခိၣ်န့ၣ်, အဝဲအနးလံ တလိၣ်မၤနးလၢၤတဂ့ၤ. အဃိန့ၣ်ဒီး, ယတဲနၤဒ်တမ့ၢ်လၢယသးဟ့နၤဒီးယတဲနၤတမံၤဘၣ်, ဖိဒိၣ်ယအဲၣ်နၤမးဒီးယတဲနၤလီၤ. တၢ်တရၢအံၤနဆိကမိၣ်န့ၣ်မ့ၢ်တၢ်ညီညီဖိလီၤ. ပှၤသးပှၢ်တဲဝဲတၢ်ကီတၢ်ဂ့ၤအိၣ်လၢတၢ်အၢပူၤ, အဃိန့ၣ်န့ၣ်, ယဆိကမိၣ်ဒ်နထံၣ်နသးတန့ၢ်ဘၣ်. ဝဲဖါပျဲၢ်မဲာ်လီၤမွဲလံနၤဧၢ, နဖုဒူကူတဟ့ၣ်အီၤဘၣ်. ဝဲလီၤဝဲမၤတဘၣ်တဲအၢ ဒီးဖုဖါတံၢ် မ့ၢ်ကဲန့ၣ်နဟ့ၣ်ယၤမ့ၢ်တမုာ်ဒီးမၤဘၣ်န့ၣ် ယကက့ၤလီၤ. အဝဲကၢထီၣ်ခံက့ၤ ဝဲမဲာ်လီၤမုၢ်လီၤကဲန့ၣ်, တဘျီန့ၣ်က့ၤလၢဒၢးန့ၣ် ပှၤဖါပျဲၢ်အံၤန့ၢ်ဒၣ်မါန့ၣ် တၢ်တဲအီၤပှၤမံပှၢ်, ဖီၣ်န့ၢ်ယမ့ၢ်တယဲၢ် ယလီၤဘဲယဟၢဖၢကိးလံ. အမါန့ၣ်ဘၣ်ဖီၣ်န့ၢ်အီၤ အဖိန့ၣ်ဘၣ်မၤန့ၢ်အီၤ, တၢ်တဲဝဲအဖိအမါန့ၣ်ပျံၤဘၣ်အီၤ, ဖါတံၢ်တဂၤန့ၣ် မ့ၢ်ခးဒီးကလံၤတထံၣ်န့ၣ် တလီၤဆီဒီးဘီၣ်သိၣ်ကိးတၢ်ကဝဲၤကိးဘၣ်. တဘျီန့ၣ် တၢ်တဲဝဲဝဲပှၢ်ဖိမါဖီၣ်န့ၢ်အီၤမ့ၢ်ဝံၤန့ၣ်, တဲဝဲအမါန့ၣ် ကဲပှၤမံပှၢ်, တၢ်တဟါညါဘၣ်လူၤဃုယၤတဂ့ၤနီၤ, ယကဝံဒီးယသံးခံဘျီ, ယကလဲၤအီသံးလၢခုၣ်ဒဲတဂၤလီၤနဝၤ, ဝဲဖိခွါ, လဲၤပိာ်ကၠိနပၢ်တဂ့ၤနီၤ, နလဲၤပိာ်ကၠိနပၢ်မ့ၢ်ဘူးလဲၤဒံး လဲၤယကဘှီနၤဒံး, အဒံၣ်ဖိဖိလံၤသးခုဒီး အပၢ်မ့ၢ်တအိၣ်ဘၣ်န့ၣ်, တဘျီန့ၣ် ဖါပျဲၢ်ဘိၣ်ဒီးဝဲမ့ၢ်ဖဲန့ၣ်တဘိၣ်သးပှၢ်, ဝံဒီးဝဲဒီးသံးခံကိ, ဖါပျဲၢ်ကၢထီၣ်ခံလဲၤဝဲလၢခုၣ်ဒဲန့ၣ်, ဝဲဖါပျဲၢ်လဲၤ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 ဒၣ်မုၢ်ဘၣ်လီၤတုၤန့ၣ် အဝဲလဲၤဝဲတုၤလၢခုၣ်ဒဲန့ၣ်, တၢ်အုးလၢလဲၤဝဲတုၤလၢခုၣ်ဒဲန့ၣ် ဝၢ်ထီၣ်ဃီလၢဒၢးပူၤန့ၣ် လၢအဒဲပူၤန့ၣ် နပှၢ်ဘိဒီးသံးလံ. ဖါပျဲၢ်ဘိသံးဒီးကိးပသူစ့ၢ်ဒီးအုၣ်လုၢ်အုၣ်ထါတဂၤန့ၣ် တၢ်တဲဝဲအဒၢးဒီးခုဒုကဘၣ်လဲၤအိၣ်တဘျုးနၣ်ရံၣ်ညါက့ၤ, နာ်က့တမ့ၢ်ဒီးနံၤမုၢ်ထူၣ်ဘၣ်. ဘၣ်ဆၣ်သနာ်က့ဒုတၢ်တဘျုးနၣ်ရံၣ်တၢ်ဖးယံၤညါက့ၤ, ပှၤအနၢ်ဖါပျဲၢ်ဘိဒီးသံးန့ၣ် ကွၢ်ဖဲန့ၣ်အခုၣ်ဒဲနီၢ်တကံလးန့ၣ်ပၢ မ့ၢ်အိၣ်ဒီးဒ့ၣ်ကးဃ့ညၣ်ကးဃ့တၢ်စံၣ်ပာ်ဝဲဒီးအံသၣ်မိၢ်ဂ့ၤဝံၤလံ နဖါပျဲၢ်ဖီလီၤဖဲန့ၣ်တခီခံခီအီၣ်ဒီးသံးန့ၣ်, ပအုၣ်လုၢ်အုၣ်ထါန့ၣ် ပမၤဒီးဝဲနၤနီၢ်မုၢ်ကျဲကျီ, နတဲလၢနကမီၢ်လီၤ, ယပှ့ၤအီၣ်ထီညၣ်တပီၤ နအီၣ်လၢကၠီပျီ, ဝါ, အဝဲပအုၣ်လုၢ်အုၣ်ထါ, သူၣ်ဖှံသးဖှံလၢအလုၢ်အကျိၤတဂၤ နတဘျီဖိဒီး ကဘၣ်ဖဲဃီနၣ်ရံၣ်ဘျဲၣ်ဘျဲၣ် မုၢ်ဟါတုၤမုၢ်ခံတုၤညါန့ၣ်, တၢ်ခိၣ်တၢ်ဃၢၤန့ၣ်တဲတသ့ဘၣ်. နဒွဲၣ်ဖိတခံဖိပှ့ၤသီၣ်ရ့ရ့ရ့န့ၣ်, တဘျီဖိဒီး လၢအဒဲခီၣ်ထံးန့ၣ် တၢ်ဟဲသီၣ်ယီၤယၤ, ယီၤယၤတခါနၤ, နဖါပျဲၢ်ဃီဒီး အဝဲမုၢ်နၤခီလီၤဒုး ဝဲထီၣ်အုးထီၣ်ဂ့ၤဃီယံၤလီၤ ပှၤတဂၤန့ၣ် တဘျီန့ၣ် လၢဒဲခီၣ်ထံးန့ၣ် တၢ်ကိးပသူသီၣ်, အၢ ဒဲကစၢ်, အၢ ဒဲကစၢ်, မ့ၢ်မတၤတဂၤလဲၣ်, မတၤတဂၤဟးကိးလၢမုၢ်ခံလါဟူတဂၤလဲၣ်, ထီဒၢဧါ, သုဃီတအိၣ်က့ၤလၢသံၣ်သုဃီန့ၣ်, ဟဲမၤဘူးပှၤသံၣ်ဖိတဂ့ၤ, သးတဂ့ၤဘၣ်နီၤ တၢ်တနံၤညါအံၤ, တၢ်တဲအၢ ဒီးတမ့ၢ်ဘၣ်ယၤ, ပှၤခိၣ်ပှၤတမှံၤမး, တၢ်ယလဲၤယကျဲတဘၣ်က့ၤတဘၣ်တၢ်ဘၣ်မုၢ်ဟါန့ၣ် ယီၤယၤလၢကျဲဆိကမိၣ်ကလဲၤထီၣ်မံညီလၢနဒဲတနၤမ့ၢ်နကအဲၣ်ယၤ ပှၤတမှံၤအီၤ, ပှၤတမှံၤနကဲမနုၤဂၤလဲၣ်, ကိးလီၤဝဲအမံၤအသၣ်, ကၠီၤသူကၠီၤဝါ, အဝဲဆိကမိၣ်ဝဲ ဒီးပှၤတမှံၤဒီးပှၤတမှံၤ ဖါပျဲၢ်လဲၤဂီၤလီၤခိၣ် ပိာ်လီၤဝဲကလီကရၢ, တဘျီန့ၣ်ပၢ်ပှၤလဲၤထီၣ် ပၢ်လဲၤထီၣ်ခိၣ်ပၢၢ်လီၤလၢပှၤသးပှၢ်ဂၤန့ၣ်, ပာ်သးပှၢ်န့ၣ် အဝဲဟးသိးဆ့ကၤဖးသူဖးထီတဘ့ၣ် လဲၤထီၣ်ဝဲပိာ်မဲာ် ပိာ်မဲာ်ဝံၤဒီးထၢၣ်ဖးဒိၣ်တဖျၢၣ်ကပၤန့ၣ် ကၠီတဘီန့ၣ်ထီၣ်တဘိ အဝဲလဲၤထီၣ်တုၤလၢဒဲပူၤန့ၣ် ကွၢ်ဒီး ဟ့ၣ်ပှၤတဂၤအိၣ်တဂၤလၢမူသံတရံးဒံးမး ဝဲတဘျီန့ၣ် နတၢ်တဲဝဲဒၣ်ဧၢ, နဝဲထံၣ်ဒီးဝဲပှၤခိၣ်ပှၤတမှံၤန့ၣ် တမ့ၢ်လၢဆၢဂ့ၤဆၢဝါ အဝဲဒ့လီၤဝဲန့ၣ်လၢသံခီဒီး, ပှၤဒ့လီၤဝဲ, ပှၤဒ့လီၤသံလီၤဒ်လၢန့ၣ်ဂၤ အီက့ၤလီၤ, ပှၤတဲဝဲတၢ်ဆွဲၣ်နမူလီၤလၢထံကျါအဲၣ်ဝဲ, ပှၤအီသံးဖိန့ၣ်လဲၤဒ့ၣ်ညါသံအဲၣ်ဝဲယၤ, ဆွဲၣ်ဒ်နမူလီၤလၢထံကျါကဘၣ်အဲၣ်ဝဲသ့, ဆွဲၣ်အဲၣ်ထံကီၢ်ဘ့ၣ်ဒီး, ပှၤတဘျီန့ၣ်နၤဘိယၤဘိခံဂၤန့ၣ် နတၢ်မ့ၢ်သးဖုသးပှၢ်န့ၣ် ဘိဝဲခံခွဲးဒီးသၢခွဲးလီၤဒ်ဝံၤလီၤ. အီၣ်ဘၣ်ကၠီၣ်ထးခိၣ်, တၢ်တဲအီၤတမ့ၢ်မးနၤ, တၢ်တဲအီၤဖိဒိၣ်, ပနဘိလၢခုးပူၤဒဲပူၤတဂၤ, နဒံးနဖိနဖိနလံၤကျါ အတဟဲဘၣ်ဟီ နဟးတဂၤလီၤ, နအိၣ်မံအိၣ်ဂဲၤလၢဒဲတဂၤလီၤ. ယဲဒၣ်အံၤပျံၤတၢ်သံဘၣ်, ဘၣ်မနုၤလဲၣ်, အိၣ်လၢဒူပူၤသဝီပူၤသဂ့ၤ အိၣ်ထဲန့ၣ်ပှၤထံၣ်ဆါတဲဆါဒူဆါလဲလဲ ဘျုးအဖိမတၤလီၤ, ကျီပျုၤဘၣ်. ယဲဒၣ်အံၤန့ၣ် ပှၤပာ်ယၤလၢပှၤဖိၣ်ဃဲသ့လီၤ, ယလဲၤတုၤဖဲန့ၣ် မံဖဲန့ၣ် ဟဲတုၤလၢဒဲမံလၢဘဲဘီၣ်သိၣ်အီၣ်တၢ်သူဖုးဒၣ်ဝဲယၤဘၣ်လဲၣ်. ကဲဒီးပှၤကညီအိၣ်မူဘျဲလံဖု, ဖါတံၢ် ကိးနၤကမၣ်ဒၣ်ဖါတံၢ်, ဖါတံၢ်အနံၤလီၤ. ပှၤတၢ်တဲအီၤဖိဒိၣ်, နတဲပှၢ်နၤတဂၤနဃၣ်ဃ့က့ၤနီၤ, မ့ၢ်ဘၣ်နတၢ်တဲအီၤဖိဒိၣ် နတၢ်အိၣ်မူပူၤမ့ၢ်နလီၤကီကီမတၤဒ်လဲၣ်. အဝဲဆဲးဒီးနၢ်ကွံ, တၢ်တဲအီၤဖါတံၢ် ယဲဒၣ်ယလီၤကီတၢ်တမံၤ တၢ်မ့ၢ်သးယလီၤကီတၢ်တမံၤန့ၣ် ကလဲၤလၢဖုသးပှၢ်န့ၣ်အိၣ်, ယမၢအမၤန့ၢ်ယၤ ဖါတံၢ်ယၤန့ၣ် တဲယၤတကွဲးန့ၣ် တကွဲးလၢအအုၣ်တအိၣ်ဘၣ်န့ၣ်, နအုၣ်မးကီကွဲး, တပှံၤတၢ် ကကွၢ်တမုာ်ယဲပှၤကျါန့ၣ်, အိၣ်ဒူအိၣ်တဝီ, ပာ်ယၤလၢပှၤအီသံးဖိ ဝဲပှၤအီသံးဖိနာ်က့ မနုၤလီၤကၢဒီး, ဒၣ်ဝဲဒၣ်ဝဲ, ကမၤဃုာ်သုသ့တမုာ်ဘၣ်. ဒီးဖုသးပှၢ်တဲအီၤဖိဒိၣ် နလီၤကီမနုၤလဲၣ်. ယလီၤကီတၢ်မံၤတဲနၤမၤန့ၢ်ယၤသ့ဘၣ်. တၢ်တဲအီၤဖိဒိၣ် မၤန့ၢ်နၤတသ့ယလဲၣ်တဲတထံၣ် နလီၤကီမနုၤလဲၣ်. ဖါတံၢ်ကမၤမ့ၢ်သ့ဒီး ဖါတံၢ်ကမၤန့ၢ်နၤထံၣ်. မ့ၢ်ဧါ တၢ်တဲအီၤဖါတံၢ်, အမ့ၢ်ဝဲသုဖိဒိၣ်, တမ့ၢ်ယလဲၣ်ကဲ နလီၤကီမနုၤလဲၣ် နတဲကွၢ်ထံၣ်. ဘျီန့ၣ် အဝဲကွၢ်ဒီးဖါတံၢ်ဧါန့ၣ်အမဲာ်န့ၣ်, ဒီးဖါတံၢ်, အယဲဒၣ်အံၤ ပှၤမၤတၢ်မ့ၢ်သ့ယလီၤကီလၢ တၢ်ပံတၢ်ကျၢၤလၢပှၤကျီလၢဃဲၤတနုာ် ပှၤကျီလၢကွါတနုာ် ပှၤခးလၢကျိတပိၢ်ဘၣ်မး. ဖုသးပှၢ်ကွၢ်လီၤမဲာ် ဖိဒိၣ်, ဖါတံၢ်ဆိကမိၣ်နလီၤကီလၢတၢ်ဂုၤတၢ်ဂၤဒီး, နလီၤကီလီၤတၢ်ကျါန့ၣ်လီၤဒီး, ဖါတံၢ်မၤသ့တကဲ ဖါတံၢ်အိၣ်ဘှံး, ဖါပျဲၢ်မဲာ်တပှၢ်တနၤ, တၢ်ထီၣ်ထံ, နမၤသ့ဧါ, အလါ, မၤတသ့ဒ်လဲၣ်, အဝဲကွၢ်ကီးဖဲန့ၣ် ဝၤဖးကပူၤကပၤအိၣ်ဒီးဃဲၤထူလံဖဲန့ၣ်တဘ့ၣ်နၤ, ဖါပျဲၢ်ဂီၢ်လီၤဝဲအစုဒ့ဖဲန့ၣ် ထးအုးဒီးဝဲဃဲၤထူလံဖဲန့ၣ်, ဖုသးပှၢ်န့ၣ် ယၤလီၤညါစုဒ့ဖဲန့ၣ် ထူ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 န့ၣ် သၢထံၣ်န့ၣ်, ဘၣ်နီတဘံၣ်လိာ်, ဖါပျဲၢ်ထးအုးဒီးပှၤမံၤကူခံဖဲန့ၣ် ဘီညါဝဲချီ, ကၢ်ပြီ, အိၣ်လၢန့ၣ်ဂၤမဲာ်တၢ်ပှၤဒီးလၢကၠီဒီး, ဟ့, တဘျီန့ၣ် ဖါပျဲၢ်မဲာ်နံၤကမှံဒီးလံ နမ့ၢ်သံမ့ၢ်မ့ၢ်သ့ၣ်ညါဘၣ်မူလီၤမးလၢကျါ ဟ့ၣ်တၢ်တဲအီၤဖါတံၢ်, ဝ့ၢ်ဖှံတလးဆိကမိၣ်သးလၢ တၢ်အိၣ်မူတစိၤညါအံၤတဃၣ်ညါအံၤ တၢ်ကဲတိတသ့ဘၣ်ဒီး တိပသံလၢနၤဂၤအါ တၢ်တဲအီၤထံ, ဝံသးစူၤနၤမ့ၢ် နမၤန့ၢ်ယၤကမုာ်ယၤနၤယဲဒၣ်အံၤန့ၣ်, ပှၤ, တၢ်တဲဝဲ, တၢ်လၢ, တၢ်အၢတကီကီ တၢ်အၢတီလိာ်သးဒီး, ခိၣ်လိၤဝဲသ့ နဖုသးပှၢ်နာ်က့ဒၣ်, တမ့ၢ်ပှၤကညီလၢပှၤဂ့ၤပာ်ဝါယဲၢ် ပှၤကညီလၢပှၤအၢပှၤသီဒီး, တဘျီန့ၣ်ဖုသးပှၢ်တဲအီၤ, ယမၤန့ၢ်နၤသ့, ဘၣ်ဆၣ်သနာ်က့န့ၣ်, နီၢ်တၢ်လၢတၢ်မၤန့ၣ် အကဘၣ်အိၣ်ဒီးအဘူးအလဲ, အဘူးအလဲမ့ၢ်တအိၣ်ဘၣ်တသ့ဘၣ်နၤ, အဃိန့ၣ်ဒုး, တၢ်လၢယလိၣ်ဘၣ်န့ၣ်အိၣ်ယဲၢ် အံၤ တၢ်တဲအီၤနလိၣ်ဘၣ်မတၤလဲၣ်, ဖါတံၢ်, နမ့ၢ်မၤန့ၢ်ယၤတထံၣ်န့ၣ်ကဲလီၤ, မ့ၢ်နလိၣ်ဘၣ်ကျိဧါ နလိၣ်ဘၣ်ကံဧါ ယကမၤန့ၢ်နၤပြးလဲၣ်ယၤန့ၣ် ကဲ, တဲတထံၣ် နလိၣ်ဘၣ်မတၤဒ်လဲၣ်, အဘူးအလဲန့ၣ် အကဲမတၤဒ်လဲၣ်, တဲယၤတထံၣ်ဖါတံၢ်, please, လီၤကီတၢ်ဂ့ၤ, လီၤန့ၣ်, ဖါတံၢ်န့ၣ် ကွၢ်လီၤမဲာ်ဒီး အါ, ဖိဒိၣ်, ဖါတံၢ်တလီၤကီကျိၣ်ဖိစ့ဖိ တလီၤကီတၢ်ထူးတၢ်တီၤလၢဟီၣ်ခိၣ်ချၢဃံဘၣ် ပှၤ, ဖါတံၢ်ဒုးလီၤကီလၢတၢ်သွံၣ်တၢ်သွဲနၤ, ဟ့ၣ်, ဖါပျဲၢ်, ဘ့ၣ်ကဆါနၤ အ့ၣ်ဒီးဖါတံၢ်, ဒီးနတလီၤကီကျိၣ်ဖိစ့ဖိ နလီၤကီလၢတၢ်သွံၣ်တၢ်သွဲ မတၤဒုးသွံၣ်သွဲလီၤ, အါ တၢ်တဲအီၤဖိဒိၣ်, ဖါတံၢ်န့ၣ်လီၤကီလၢထီသွံ, ဆီသွံ, မ့ၢ်သ့မ့ၢ်ဘၣ်န့ၣ် ဒီဒီဒုန့ၣ်န့ၣ်လီၤ, ဒီဒီဘ့ၣ်န့ၣ်န့ၣ်လီၤ. ပှၤကူပှၤကညီဒုး တၢ်မ့ၢ်သးပှၤကညီဒုး နဃုမ့ၢ်ဘၣ်န့ၢ်ယံၤမး ဖါပျဲၢ်ကစီၤဆဲးရၤကန့ၣ် အ့ၣ်တၢ်ဒီးဖါတံၢ်မၤန့ၣ်မၤဘူၣ်ဝဲလဲၣ်, ထိၣ်ဖိဆီဖိ ဃုဘၣ်ဒံး မၤလၢပှၤကညီဃုဘၣ်ဘၣ်လီၤ, ဃုဘူၣ်ဝဲလဲၣ်. တၢ်တဲအီၤဖျဲၣ်ဖိဒိၣ်နလီၤကီတၢ်ဂ့ၤတၢ်ဝါတမ့ၢ်အီၤ, တၢ်ဂ့ၤတၢ်ဝါဖါတံၢ်မ့ၢ်ဟ့ၣ်နၤတခိၣ်န့ၣ်ဒုး ဒီးဝီပူၤန့ၣ် မတၤတဂၤမးမၤတန့ၢ်ဘၣ်. သရၣ်ဆူၣ်ဖဲလဲၣ်ဆူၣ်ဆူၣ် ပှၤကညီဂ့ၤဖဲလဲၣ်ဂ့ၤ ကိၢ်ဖဲလဲၣ်ကိၢ်ကိၢ်, ပှၤမၤနၤတန့ၢ်ဘၣ်. လီၤကၠိလီၤထီနကပၢတၢ်ပြးဒၣ်, ဘၣ်သ့ၣ်လၢနကကဲတဝီသးပှၢ်ဃီ. အဝဲကနၣ်ဝဲ, တၢ်ဒီးက့ၤဖးယံၤ, ဘၣ်လံဘၣ်လံ, မ့ၢ်ယဲန့ၣ်ဒုး ယကမၤနၤလၢ ထီသွံဆီသွံန့ၣ်နီၤ. တဘျီန့ၣ်တပီၢ်လီၤနီၤ, တဘျီတပီၢ်ဘၣ်လံ, ခံသီသၢသီတဘျီ, ခံသီသၢသီတဘျီန့ၣ်ကဲလံ. နတဘျီဒ်န့ၣ် တနၤဃီဃီလီၤ. ဖါတံၢ်ဂၤန့ၣ်တီကဲ မ့ၢ်ယဲန့ၣ်ဖိဒိၣ်, တနၤညါဒုး ပှၤဖါတံၢ်ကွၢ်လၢနဒဲခီၣ်ထံးဒုး နဘုဆီဖဲန့ၣ် ခံဘ့ၣ်သၢဘ့ၣ်ထီဖိတဒုခံဒုး နမၤန့ၢ်ဖါတံၢ်တမျိုးနၤ. ဖါပျဲၢ်ဝးလၢဒဲဖီလာ်န့ၣ် ဆီလီၤ မၤမနုၤလဲၣ် ဆ့ၣ်မဲာ်ယွဲလီၤ ဖါပျဲၢ်ဟဲက့ၤကိးဝဲအကိာ်ဝံၤန့ၣ် နတၢ်တဲဝဲဒၣ်ပှၤ, တၢ်ဆီကိာ်ဘိနကူးလၢဒုးသွံၣ်လီၤဝဲသု, တၢ်တၢ်ဘၣ်တ့ခဲလၢာ်အိၣ်ဒၣ်သွံၣ်ဒီး, နတဘျီဒ်န့ၣ်တဲတသ့လၢၤဘၣ်. ဖါပျဲၢ်ဘၣ်ဂီၤလီၤဝဲ ဖဲန့ၣ် တလူပူၤန့ၣ် ဆီသွံၣ်လီၤမးကျိးကျိးတၢ်ကူဝဲသၢဘ့ၣ်လွံၢ်ဘ့ၣ်ပှဲၤ မၤတလူတခွးလဲၤဟ့ၣ်လီၤဖါတံၢ်ဂၤန့ၣ်, နလဲၤဟ့ၣ်လီၤဖါတံၢ်ဂၤန့ၣ်, ဖါတံၢ်ဂၤနဲမူနၤ ပှၤနဲမူတံၢ်, မ့ၢ်ဘၣ်လၢပှၤကညီသွံၣ်ဒုးနဲမူဒိၣ်ဒံး, ဘၣ်နီတမံၤဘၣ်, တၢ်ဘၣ်ကီၤထံဒုးအီၣ်ဘၣ်ထံဆံးလီၤ, ဖါပျဲၢ်အီၣ်မးကြီ, ကြီကြီကြီ, တဘျီဒ်န့ၣ်, ဖါတံၢ်ဂၤန့ၣ်ကွၢ်, ပှၤတဂၤအီၣ်တၢ်သွံၣ်တၢ်သွဲ လီၤကီတၢ်ဂ့ၤမ့ၢ်ဧါ, တၢ်တဲဝဲဒၣ်တၢ်ဂ့ၤတၢ်ဝါလုၢ်ဘၢဝဲအီၤန့ၣ်, တဘျီဒ်န့ၣ် နတုၤလၢဖါတံၢ်ဂၤန့ၣ်အီၣ်ဝံၤန့ၣ် ကဲတၢ်တဲအီၤဖိဒိၣ်, ပှၤနဟ့ၣ်အီၤဖါတံၢ်သံး ဖါတံၢ်အီၣ်ဖါတံၢ်တမုာ်ဘၣ်နၤ, မ့ၢ်တၢ်သွံၣ်ဒုးဖါတံၢ်မ့ၢ်အီၣ်ဘျီဃီတလီၤဆီ ဒီးအီၣ်သံးအီၣ်မ့ၤဘၣ်, တၢ်တဲပှၤသးပှၢ်ဂၤန့ၣ် အနါဧၢ ပှၤသးပှၢ်ဂၤန့ၣ်, ဟဲ, ဘ့ၣ်လီၤဆ့ကူဆ့ကၤဒံး ဘ့ၣ်လီၤဃုာ်ဒီး ကၠီလီၤ, ဘၣ်နီတမံၤတဂ့ၤ, ဝဲဖါပျဲၢ်လီၤကီတၢ်ဂ့ၤမဲာ်ဆှးဘၣ် ဆိကမိၣ်ဝဲပိာ်ခွါအိၣ်တဂၤတဘိလဲၣ် မၤလိာ်သးသ့မနုၤလဲၣ်, နဟၢၣ်ဘၢဝဲဒၣ်စုဒ့ဆ့ၣ်နီၤဂီၤဖဲဖုသးပှၢ်မဲာ်ညါ ကြဲး, ဖုသးပှၢ်ပထးအုးထီၣ်ဝဲတၢ်ဖိတၢ်လံၤမ့ၢ်သိအူသိပီမ့ၢ်ကသံၣ်ကသီသ့ၣ်ညါဘၣ်ဒီးထးဖဲန့ၣ်, ဖါပျဲၢ်ပအူဖိအူဖိလီၤဝဲချၢဃံမနုၤ ဝဲဖုသးပှၢ်န့ၣ် ဆဲးလၢညါ ကၠူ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 , ဝဲဖုသးပှၢ်န့ၣ် ဆဲးဒီးဆဲး ဆဲးဒီးဆဲး ဆဲးတပျ့ၤ, တပျ့ၤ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  တၢ်တဲဝဲဝ့ၢ်ချၢဃံသးနၢပှၢ်ကိာ်ဘိခံကီၢ် ခီၣ်ဒုးခိၣ်ခီၣ်ညါခိၣ်ပှ့ၤလီၤတုၤလၢခီၣ်ညါသးခိၣ်သးဃံ, နစုဒ့ကီၢ်ခီၣ်ဒ့ကီၢ်န့ၣ် ပှၢ်ဖုသးပှၢ်ယဲဒီဒီနၤနၤထံၣ်န့ၣ် နကွ့လ့ပာ်ကၠါဒီးဂၤမ့ၢ်အိၣ်ဒီးဘီၣ်သိၣ်ဂီၤ အိၣ်ဒီးတၢ်ကဝဲၤဂီၤသ့ၣ်ညါဘၣ်, ဖုသးပှၢ်ဆဲးတန့ၣ်, ကွ့လ့ဒီဒု, တဘျီန့ၣ်, တုၤလၢမုၢ်ဘူးကဝါန့ၣ် ပှၢ်ဖုသးပှၢ်န့ၣ် ထးအုးဒီးဃဲၤတဘ့ၣ်ဃီဖဲန့ၣ် အဝဲကျီလီၤဝဲအစုန့ၣ် နဖါပျဲၢ်ကျီညါမးဖါတံၢ်ဂၤန့ၣ် ချၢဃံန့ၣ် ထူထူထူ, ကိးဝဲအစုဒ့ ခွဲးခွါခွဲးခွါ ကျီဝဲအစုအခီၣ်န့ၣ်, ဝ့ၢ်, ဖါတံၢ်ဂၤန့ၣ် ကွၢ်လီၤထံအိၣ်မးကါဒီးဝဲ ဝ့ၢ်ဖါန့ၣ်ဒီး, ကဘၣ်မံၤလံမး, ဝဲဝဲသူၣ်ခုသးခုဝဲလံ, နတဆိကမိၣ်တၢ်လၢအထီဘၣ်, ဆိကမိၣ်တၢ်တုၤဖဲခီၣ်ညါခိၣ် အဘါလီၤက့ၤဝဲသရၣ် ပှၢ်တဘျီညါကိးဝဲလၢသရၣ်ဖးဒိၣ်နၤဧၢ, သရၣ်ဖးဒိၣ်, ကဲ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  ဘၣ်ပိာ်, တဘျီညါဒုး, ကဲ, မ့ၢ်ကဲန့ၣ်ဒုး, နမၢဒဲတဖျၢၣ်ပူၤဒုး, ယနၤဒီးယခံဂၤလီၤ, ယတမၢယဒံၣ်ယဖိယဖိယလံၤဟဲနီၤဘၣ် ဟဲမ့ၢ်ဘူၣ်ဟဲတထံၣ်, ယကမီၤတထံၣ်, အဃိန့ၣ်, တသီခံသီန့ၣ် ယကဟဲကၠီၣ်န့ၢ်နၤ, တၢ်သွံၣ်တဘျီ တသီခံသီန့ၣ် ယကဟဲတဘျီ, နဆိကမိၣ်ဆိကမးညါလဲၣ်, ဟဲတခီ ဟဲတခီ, ပှၢ်တဘျီန့ၣ် ဖါပျဲၢ်န့ၣ် မုၢ်ဂီၤခီတဘျီဃီန့ၣ်, နစံးဘျုးစံးဖှိၣ်ဝဲဖါတံၢ်သးပှၢ်န့ၣ်ဝဲ, ဖါပျဲၢ်တခိးလီၤလၢဒၢခီၣ်ထံး, အက့ၤစံၣ်လံနၤဧၢ အသရၣ်တဲပျးအီၤတၢ်ဒုးတၢ်ထုန့ၣ် မ့ၢ်တိၢ်န့ၢ်ဝဲလၢအခိၣ်နူာ်ပှၤသ့ၣ်ညါဘၣ်. ဖါပျဲၢ်က့ၤဝဲလၢအဒၢးန့ၣ်က့ၤ, က့ၤက့ၤက့ၤတၢ်အုးလၢအဒၢးဒံး, ယီၤဒီးဃီတုၤဃီဒီး Good morning family, ဂီၤလၢဂ့ၤကိးဂၤဒဲးတဲဝဲ. ဝ့ၢ်, အဖိအမါကွၢ်ဒံးပှ့ၢ်ပာ်ပျံၤအီၤဒိၣ်မ့ၢ်ဒံးအလီၢ်န့ၣ်, ကွၢ်ဝဲဝၤတဂၤအံၤဒၣ်, နတၢ်တဲဝဲကံၣ်ဃ့က့ၤလၢအသးပူၤန့ၣ်, ပှၤကွၢ်လီၤပျံၤလီၤဖုးဒီး ကံၣ်ဃ့ကဒီးလၢအဘ့ၣ်ခိၣ်ဒ်န့ၣ် သုသ့ၣ်ပျံၤဝဲဒိၣ် မ့ၢ်ဒ်အလီၢ်ဒံး နတဘျီန့ၣ် အိၣ်ဃိဒိပြးဒီဖိမိၢ်ဒီဖိပၢ်ရၢန့ၣ်, အိၣ်တဘျီန့ၣ် ကွၢ်လီၤဝဲအဖိအလံၤန့ၣ် ကဲဒၣ်လၢအဖိသ့ၣ်, လဲၤဖီဒီးမ့ၤဖီဒီးထံဒံး, ယလီၤဘဲလၢမ့ၤရၤဘၣ်, ကဲပှၤမုၣ်ပှၢ်, နဒုးတံၢ်လီၤန့ၢ်ယသဲသးသဘျုးလၢတကဲးဖိနီၤ, နဒုးနကဲယမါဘၣ်အဲၣ်နၤဒိၣ်တကဲး, ဝဲလဲၤအဲၣ်ဒိးနၢမူဝဲအမါက့ၤလီၤ. တဘျီန့ၣ်န့ၣ် အမါန့ၣ်တံၢ်န့ၢ်အီၤသဲသးသဘျုးလၢဝံၤန့ၣ် အဝဲအီၣ်ဝဲဒီမါဝၤခံဂၤန့ၣ် တဘျီဖိန့ၣ် တၢ်တဲအီၤဖိသ့ၣ် သုဖီမ့ၤနီၣ်တၢ်လဲၣ်, လၢယဟၢဖၢလီၤဘဲလံ, သုမိၢ်နာ်က့ဟၢဖၢလီၤဘဲလံဒီး မၤမ့ၢ်ချ့မး, သုကဲလၢဖိညါ, မၤဃဲဃဲ. အဝဲဒူဝဲအ့န့ဝဲအဖိန့ၣ် တၢ်တဲဝဲနီၢ်ဒူဖိအ့န့ဖိဘၣ်ဆၣ်သနာ်က့န့ၣ် တၢ်တဲဝဲအဲၣ်ဖိအဲၣ်လံက့ၤ, လုၢ်ဖိဆၣ်မါဟုက့ၤနၤဧၢ, နီၢ်ဖိမါန့ၣ် တၢ်တဲဝဲအီၣ်ဘၣ်ဂ့ၤအီၣ်ဘၣ်ဝါက့ၤလီၤပှၤတဂၤန့ၣ်, တၢ်မ့ၢ်သးအအိၣ်လီၤအီသံးဒီးအ့န့တၢ်တမျိုးလီၤ. မၤတဘၣ်ဘၣ်, ဒီးပှၤဒူဖိပှၤတဝီဖိဒီးပှၤအိၣ်ဘူးအီၤတခွ့တခွါန့ၣ် ပှၤတတဲဃုာ်အီၤက့ၤဘၣ်, တၢ်ဒွးဝဲတၢ်လၢပှၤအီသံးကၢ်ပှၤအ့န့ၣ်မုၢ်နၤ တၢ်မ့ၢ်သးတဘျီညါလီၤဆီလံ. ပှၤ နတၢ်တဲဝဲဝဲအီၣ်ဝဲသဘျုးလၢတၢ်ခါညါ တၢ်အီၣ်ဝဲလၢာ်ဒီဒီညါနၤ, အဖိန့ၣ်န့ၣ် ဖီၣ်မ့ၤဖီၣ်ကသူတမံၤဒံးမး, ဖးပျဲၢ်ထးဝံၤဒီးဝဲဝးခီဘၣ်ဖဲန့ၣ်တခီန့ၣ် နဖိတၢ်နီၢ်ဖးဒိၣ်ယလံ, ဖးပျဲၢ်ဝးဃီတၢ်အီၣ်ညါမး ဖိခံခီန့ၣ် ဖၠါ ဖၠါ တၢ်တဲအီၤတရံးဆၣ်ဖိ သုအိၣ်ဖျဲၣ်လၢသုမိၢ်က့ၤကါဆူဒီး ဖျီ သုမၤန့ၢ်သုမိၢ်သုပၢ်တၢ်တဝံၤနီတဘျီလၢအီၣ်တဘျုးလၢယဲၢ်ဝံၤဒီးမီၢ်လံဒီး ဖးပျဲၢ်တၢ်အီၣ်ညါဒံးဖိန့ၣ် ဝ့ၢ် နၢ်စုဒ့ဆိပျံၤဒီး ယၤထံၣ်န့ၣ် ဝ့ၢ်ဖိခံခီခီအူ ဝ့ၢ်တဘျီန့ၣ် ဝ့ၢ်ပှၤဒူဖိတဝီဖိလၢအဂၤန့ၣ် ပှၤလဲၤကွၢ်န့ၣ်ဒီး ပှၤတဲအီၤ ဒိၣ်ဖု ဒိၣ်ဖု, ဝ့ၢ်ဒီးသုဂဲၤထၢၣ်တၢ်တဘျီညါ နဒီးလၢခံလၢပျၢၤတထံၣ်နတီၢ်နဖိနလံၤနီတဘျီဒီး လဲၤဒိၣ်ဖု, နတီၢ်နဖိကၢ်တၢ်လဲၣ်တၢ်တဂီၤညါ နဘၣ်မနုၤလီၤ. ဖးပျဲၢ်ကွၢ်လီၤမဲာ်ဆါတၢ်, ဘံဘၣ်တက့ၢ်, ယဘၣ်တီၢ်ဂုာ်ဒီးနၤဟီဧါ. ဖးပျဲၢ်ဟဲလီၤလၢဟံၣ်ခိၣ်လၢဝဲကတီၢ်လၢဖါတံၢ်ဂၤန့ၣ် အဖါတံၢ်ဂၤန့ၣ် ကွၢ်ဒိၣ်ဖုဂၤလိာ်ညါဘၣ်နၤဧၢ, အဖးပျဲၢ်က့ၤလၢဒၢးနၤ တဘျီန့ၣ် တၢ်တဲဝဲတၢ်တနံၤန့ၣ် အမါဒ်တမၤဒၢးဘၣ် တၢ်မ့ၢ်သးတီၢ်ဝဲအဖိဒီနံၤနၤ, တီၢ်ဝဲအဖိဒီနံၤလီၤဒုး တၢ်တဲဝဲဘၣ်လၢတဝီသးပှၢ်န့ၣ် လဲၤဟးတၢ်ပှၤလဲၤပှၤနၢ်ဟူယံၤလီၤ. တဝီသးပှၢ်န့ၣ်လဲၤနၤ တဝီသးပှၢ်တဲအီၤ ဒီးဒိၣ်ဖု, ဝဲဒီးနဖိကျါမ့ၢ်ဟီၣ်ဟီၣ်ကီၢ်ကီၢ်ဘၣ်မနုၤလီၤ. ဘျီညါဝဲပျံၤတဝီသးပှၢ်လၢၤဘၣ်တၢ်ဧၢ, တဝီသးပှၢ်နာ်က့ တၢ်တဲဝဲတၢ်ဂ့ၤတၢ်ဝါအိၣ် ထီၣ်မဲာ်တီၢ်အိၣ်လၢကိာ်ဘိလိၤဧၢ, ပှၤဖးပျဲၢ်ပျံၤတၢ်ယံၤဘၣ်နၤ တဝီသးပှၢ်န့ၣ်, ဒီးအဝဲတပျံၤတဝီသးပှၢ်ဧၢ, ဖးပျဲၢ်ကွၢ်တဝီသးပှၢ်န့ၣ် တၢ်တဲဟ့ၣ် သံထီမံၤမုၢ်ပှၢ်, တဘၣ်ဟဲသိၣ်ဟဲသီယၤတဂ့ၤဒိၣ်ဖု, နကဲလၢတဝီသးပှၢ်နာ်က့ နပၢထံအီၣ်ကီၢ်တသ့ နပၢနဒံၣ်နဖိတသ့ဧၢ, ယဘၣ်ပၢနလီၢ်ဧါ. တဝီသးပှၢ်တဲအီၤ ဒီးဒိၣ်ဖုဝ့ၢ်နဲနဘၣ်ဂ့ၤမတၤလဲၣ်. အဝဲကွၢ်ဝဲန့ၣ်ကွံလံဒီဂၤန့ၣ်ဒိၣ်ဖုန့ၣ်, သ့ၣ်ညါဝဲလံ. ဘၣ်ဒီးဒိၣ်ဖုဝဲဒုးကဘၣ်လဲၤန့ၢ်တၢ်ဂ့ၤတၢ်ဝါလၢဖုဒူကူၣ်ဒီးဟီ, အၢရၣ်လံ, ဖးပျဲၢ်ဃးခိၣ်လဲၤလၢဖုဒူကူၣ်န့ၣ်, လဲၤလၢဖုဒူကူၣ်လီၤဒီးတဲသကိးဝဲတၢ်ဂ့ၢ်တၢ်ကျိၤဒီးဖုဒူကူၣ်န့ၣ် ဖုဒူကူၣ်တဲအီၤအါ, နတၢ်တဲအီၤဖိဒိၣ်တဝီသးပှၢ်, တၢ်ကါန့ၣ်ဒုးဖါတံၢ်တမၤဘၣ်, ဖါတံၢ်န့ၣ်တမ့ၢ်လၢကွၢ်ပှၤကညီမဲာ်ဘၣ်, ဖါတံၢ်ကွၢ်ပှၤကညီလၢအသးဘၣ်ဒီးပှၤဝဲန့ၣ်ကဘၣ်လဲၤန့ၢ်သရၣ်လၢအဂၤတဂၤဂၤ. မၤနၢၤ မ့ၢ်ဖုဒူကူၣ်ဒုး, နသ့ၣ်ညါဝဲ တတဲပိာ်တဲအါဒၣ်ဘၣ်, တဲဝဲတဝီသးပှၢ်ကါန့ၣ် တဝီသးပှၢ်န့ၣ်က့မၤဘၣ်တၢ်ပှၤတၢ်အိၣ်မူဒီးပှၤကစၢ် နတဘျီန့ၣ်ဝဲက့ၤ, ဒီးပှၤတၢ်တဲဝဲအိၣ်ဝဲတၢ်ဒီဒီတနံၤန့ၣ်တုၤလၢမုၢ်ဘၣ်လီၤန့ၣ်, အဖိကလါဒုးဝဲ ကိးပသူတၢ်ပှၤကညီ, နတီၢ်ဒုးကဘၣ်ကိးပသူဝဲသ့နီၤ, နတီၢ်ပှၤအိၣ်ကစုပှၤအိၣ်ဘူၣ်နီတဂၤဝဲလဲၣ်. ဝဲတီၢ်ဝဲအဖိအမါ, အမါဒုးတတီၢ်ဝဲဘၣ်တနံၤန့ၣ် သးပ့ၤနီၣ် တီၢ်ဝဲလၢအဖိ, တီၢ်ဝဲအဖိဒီဒီတနံၤ ပှၤတဘျီန့ၣ် တဝီသးပှၢ်ခးတပ့ၢ်လၢၤက့ၤနၤ ပှၤအိၣ်ဖဲဟံၣ်ခိၣ်ဟံၣ်ဃၢၤ ပှၤလဲၤတဲအီၤအါ, ပှၤတဲအီၤတဝီသးပှၢ်န့ၣ်ဘၣ်လဲၤပြဲး. တဘျီန့ၣ်တဝီသးပှၢ်လဲၤ, တဝီသးပှၢ်လဲၤလီၤဒီး ပှၤတဝီသးပှၢ်လဲၤတဲတၢ်ယၤခီယၤခီယၤခီ တဘ့ၣ်အဖိဒီးမ့ၢ်မၤဝဲဒ်လဲၣ်သ့ၣ်ညါဘၣ်. ဖါတံၢ်ဂၤန့ၣ် ပူၤတနၤ, ဝဲတခိးညါလၢဒၢးခီၣ်ဒ်န့ၣ် လီၤလၢခီၣ်ဒ့န့ၣ် အိၣ်အမါဖုးမၤဆၢဖုးနၤ, လၢခံလၢပျၢၤပှၤဖးယံၤ တၢ်တခိးလီၤလၢ အဝဲ နီၢ်ကျူကၠီၣ်ခံနီတဘျီဒီး တၢ်တဘျီညါတခိးလီၤကျူကၠီၣ်ခံတုၤလၢဟီၣ်ခိၣ်လီၤလီၤလၢခီၣ်ဒ့ခါဒုး, အဝဲကွၢ်စူၣ်ဝဲအဝၤနၤ ပျံၤဝဲအဝၤဒိၣ်ကတၢၢ်. တဘျီန့ၣ် ဖါတံၢ်ဂၤန့ၣ်ကွၢ်ဃီၤတဝီသးပှၢ်န့ၣ် တၢ်တဲအီၤဒိၣ်ဖုတဝီသးပှၢ်, နဟဲသိၣ်ဟဲသီမၤယၤတလီၤဆီဒီး ယကဲနဖိဘၣ်ဒုး နၤဒုးဘၣ်ပၢၢ်နၤတဘျီသၢ, တၢ်ဝီသးပှၢ်နာ်က့ အ့ဟ့ နတၢ်တဲအီၤဒီး နကဲလၢပၢ်ဒီဒီတက့ၢ်ညါ, နသူၣ်တဆါ နသးတဆါ နအဲၣ်ဒံးအဲၣ်ဖိ နတ့ဒံးနဖိဒီး နဘၣ်တီၢ်အီၤမၤလီၤဆီဒီးပှၤတီၢ်ကျီၢ်တီၢ်ပနၢ်ယါလီၤ. တၢ်တဲအီၤတမ့ၢ်နတ့ဒီးယကစၢ် အ့ဟ့ တၢ်ပှၢ်တဘ့ၣ်အဖိန့ၣ် သုသ့ၣ်ခံဂၤန့ၣ် အကနိလံ နတဝီသးပှၢ်နာ်က့ ပံၣ်ယၤန့ၣ်, ပှၢ်တမီၢ်န့ၣ်နာ်က့ အ့စ့ဘဲလီၤ. ကနိဒီးကနိ, ကနိဒီးကနိနၤ တပျ့ၤ, တပျ့ၤ တပျ့ၤ တပျ့ၤဝဲတပှၢ်တၢၢ်န့ၣ် ပှၢ်တဝီသးပှၢ်န့ၣ် တၢ်တဲဝဲထီၣ်ထူနၤ, ပှၢ်ဘၣ်ဆၣ်သနာ်က့န့ၣ် ထီၣ်ထူတတီၤဖိ, ဖါတံၢ်ဂၤန့ၣ် မၤဒၢၣ်တပျုာ်ဝဲတဝီသးပှၢ်လီၤဒုး ပှၢ်တၢ်တဝီသးပှၢ်ဒၣ် နတၢ်ပှၤမၤဒၢၣ်အီၤဒုး ပှၤဆိခိၣ်ဆိနၢ် ပှၤကၠီထုးဒဲကွၢ်တဘျီဖိန့ၣ်, ပကၠီလၢကိာ်ဘိလိၤတဘိန့ၣ် တၢ်တဲဝဲတၢ်သီၣ်တဲာ်နၤ, အတၢ်သီၣ်တဲာ်လီၤတၢ်ဖျီက့ၤဝဲန့ၣ်, တုၤလၢတၢ်ဖျီက့ၤဝဲန့ၣ်, နတဘျီန့ၣ် ပှ့ၢ်ဖါတံၢ်ဂၤန့ၣ် ထူတံၢ်ခးပၢဝဲတဝီသးပှၢ်န့ၣ်, နတဝီသးပှၢ်ခိၣ်နွံခးဘဲလဲၤကၠီနၤ, တဝီသးပှၢ်ခိၣ်နွံခးဘဲလီၤဒုး ပှ့ၢ်ပှၤလဲၤတဲတဘူၣ်နီတဂၤဒီး ပှၤလဲၤကိးဖုဒူကူန့ၣ် ပှၤလဲၤကိးဖုဒူကူဒုး ဖုဒူကူဒုး အဖိအလံၤဒုးသ့ၣ်ညါဝဲဟ့ၣ်ဝဲတၢ်ဂ့ၤတၢ်ဝါအိၣ်ဒီဒူၣ်ဘၣ်ဆၣ်သနာ်က့န့ၣ်, အတၢ်ဆူၣ်ကတၢၢ်လၢ တဝီတဖျၢၣ်အပူၤလၢ တမ့ၢ်ဒ်သိးလၢစီၤသ့ၣ်မ့ၢ်ဖးယိာ်ဘၣ်, အဝဲလဲၤကိးဝဲလၢ အဖိဒိၣ်စီၤသ့ၣ်မ့ၢ်ပၢ် စီၤသ့ၣ်မ့ၢ်ပၢ်နာ်က့ ဖးန့ၢ်လီၤ, ဒီးပှၤလဲၤကိးဒီးအဝဲလဲၤ တၢ်ဖုဒူကူသးပှၢ်တဘၣ်သးသူၣ်ဂဲၤဘၣ်မး, အဝဲမ့ၢ်သူၣ်ဂဲၤလီၤတၢ်, တၢ်ဖိသၣ်ကသူၣ်ဂဲၤဝဲတသ့ သူၣ်ဂဲၤသ့လၢခူပူၤပှၢ်ပူၤလီၤ ဖုဒူကူန့ၣ်, တဝီပူၤဒုး အဝဲမၤဝဲတသ့ဘၣ် ဖဲကပှၤဟံၣ်ပှၤဃီကလီၤပှီၤဒီး ဖုဒူကူသူၣ်ဂဲၤဘၣ်မး, လဲၤကိးဝဲစီၤသ့ၣ်မ့ၢ်ပၢ်န့ၣ်, လဲၤကိးဝဲစီၤသ့ၣ်မ့ၢ်ပၢ်လီၤဒုး ဖးအုးအနာ်က့အိၣ်တၢ်ကပၤန့ၣ်, ဆိကမိၣ်ကလဲၤဒီးပျၢ်ပှၤခံက့ၤ တၢ်သီၣ်တထုးထီ, ဖုဒူကူတဲ ဖုလံၤ, အုးအလဲၤပျၢ်ပှၤခံတဂ့ၤဖုတဲ, နကဘၣ်ကွၢ်နဒံၣ်နဖိနဖိနမါန့ၣ်, ကွၢ်လၢနမါန့ၣ်အီၤ, နမါန့ၣ်တကတီၢ်ညါအံၤ, မၤသးလဲၤတကဲက့ၤတကဲဘၣ် တၢ်အိၣ်ဆူၣ်အိၣ်ချ့တပီဂ့ၤဘၣ် နမါကွၢ်ထွဲနမါတၢ်တဲဝဲအမါန့ၣ် ကဲဝဲပှၤမုၣ်ကမဲပှၤဖိၣ်ဃဲအမျိုးက့ၤလီၤ နီၢ်တၢ်အါ, ဘၣ်ကွၢ်ဝဲဒၣ်အမါန့ၣ်, ဒီးမၤဝဲခံဂၤန့ၣ် အဲၣ်လိာ်သးဂ့ၤမး တၢ်တဲဝဲ ထီၣ်ပှၢ်န့ၣ်တမီၢ်လံဘၣ် ဖိၣ်နီတဘျီဘၣ် မ့ၢ်လိၣ်ကလဲၣ်သ့ၣ်ညါဘၣ်, ပှၢ်တဘျီန့ၣ်န့ၣ်, နီၢ်တၢ်, အဝဲလဲၤထီၣ်ဒီး လဲၤထီၣ်ဒီးစီၤသ့ၣ်မ့ၢ်ပၢ်န့ၣ်တဘ့ၣ်အဖိနၤ, အိၣ်ပှၤထံၣ်ဝဲအလၢန့ၣ်တဝီသးပှၢ်မဲာ်ပၢၢ်သံလၢာ်ဒီး ပှၤယါထံၣ်အီၤဒ်မဲာ်သးလါလုၢ်ဒုး ဖုဒူကူတဲဝဲစီၤသ့ၣ်မ့ၢ်ပၢ် တဲအီၤကဲဖိဒိၣ်, နလဲၤပြဲးထံ ဘၣ်ဒီးပှၤတဂၤန့ၣ် န့ၢ်သရၣ်တလိၤဘၣ်, သရၣ်က့ၤဒံးအကစၢ်ကဘၣ်က့ၤလီၤ နာ်က့တၢ်ဂ့ၢ်တၢ်ကျိၤဝဲပတတဲဘၣ်, ပကဃုသ့ၣ်ညါလၢခံန့ၣ်, အဃိန့ၣ်, တၢ်လၢပျုၤကိာ်န့ၣ် ပှၤတအီၣ်ဃာ်အီၤဘၣ်, ပှၤအီၣ်ဃာ်န့ၣ် ဟဲက့ၤအီၣ်ဃာ်က့ၤပှၤလီၤ ကဲ, လဲၤပြဲးထံ, တဘျီန့ၣ်စီၤသ့ၣ်မ့ၢ်ပၢ်လဲၤလီၤညါထုး ထုးထုးထုးန့ၣ်, လဲၤလီၤဘူးကတုၤလဲၣ်, ဖါတံၢ်ဂၤန့ၣ် အိၣ်လၢန့ၣ်မဲာ်သးချံထီၣ်ဂီၤဒီး အိၣ်ဟဲဃီၤတဘျီဃီလၢစီၤသ့ၣ်မ့ၢ်ပၢ်အီၤန့ၣ်, ဖါပျဲၢ်ယၤဒီးစုယါညါမး စီၤသ့ၣ်မ့ၢ်ပၢ်ခးဆံးတထါ, ဖါပျဲၢ်စုတပျၢ်ဖီၣ်, စီၤသ့ၣ်မ့ၢ်ပၢ်ဘၣ်နီတမံၤလိၣ်, ပှၤဒူဖိတဝီဖိကွၢ်ထွဲအ့ၣ်အ့ၣ် နစီၤသ့ၣ်မ့ၢ်ပၢ်မုာ်ရၤလံ, ကွံလံဒီဂၤယံၤလီၤမုၢ်, ဘၣ်ပိာ်တၢ်ကွံလံတကီကီကွံလံကယါရံၤ, မ့ၢ်ဘၣ်ဃးလၢတၢ်ပှၤထိလိာ်သးလၢတဝီပူၤဒုး ပှၤဒူဖိတဝီဖိကွၢ်မုာ်ယံၤလီၤ, တဘျီန့ၣ်တဘ့ၣ်အဖိလီၤနၤ, တၢ်တဲဝဲဒၣ်ပှၤဝဲမၤဒၢၣ်ဝဲစီၤသ့ၣ်မ့ၢ်ပၢ်လံ, စီၤသ့ၣ်မ့ၢ်ပၢ်လၢတၢ်ဖီၣ်တံၢ်အီၤမး, စီၤသ့ၣ်မ့ၢ်ပၢ်ဆိကမိၣ်ဝဲတၢ်ကဖီၣ်ကြံၢ်န့ၣ် ပှၤဖီၣ်ဝဲတန့ၢ်ဘၣ်နၤဧၢ, တၢ်မ့ၢ်သးအါထံအါထံလီၤဒုး မၤဒၢၣ်ဝဲစီၤသ့ၣ်မ့ၢ်ပၢ်န့ၣ် အါထီၣ်အါ အဝဲန့ၣ်ညါဘီန့ၣ် စီၤသ့ၣ်မ့ၢ်ပၢ်တစဲးဒံး နတဘ့ၣ်အဖိယံၤလီၤနၤ, စီၤသ့ၣ်မ့ၢ်ပၢ်ကိၢ်လူလီၤယံၤလီၤနၤ, အ့ဟ့ ဒိၣ်ဖုတဂၤ, လါလါလါ, ဖါပျဲၢ်ခးပၢ်အုၣ်ညါမးဒိၣ်ဖုန့ၣ် ဖီၣ်န့ၣ်, လၢနဂၤဖျိးညါ ဘူလူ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 , အ့အ့ အိၣ်ဒီးပှၤတဂၤခးပုၢ်တၢ်ကၢ်တၢ်လဲၣ် တဘ့ၣ်အဖိလီၤနၤ, လၢန့ၣ်ဂၤဂၢၢ်ဒီးကဒီးလံ, ဟဲဃီၤမၤဒၢၣ်စီၤသ့ၣ်မ့ၢ်ပၢ် စီၤသ့ၣ်မ့ၢ်ပၢ်ယါဒီးယါ, ယါဒီးယါ ဝဲတပျုာ် တပျုာ်တပျုာ်တဘ့ၣ်အဖိနၤ, အိၣ်တၢ်တဲဝဲစီၤသ့ၣ်မ့ၢ်ပၢ်နာ်က့ကတၢၢ်ယံၤလီၤနၤ, အ့ ပှၤတဂၤဒုးကမၤဒၢၣ်လဲၤလိာ်နၤတန့ၢ်ဘၣ် နတဘျီဒ်န့ၣ်, ဝဲဖုဒူကူနၤ အပှၤဒ်ကဘၣ်မၤဟးဂီၤက့ၤကသံၣ်ကသီ, တမၤဟးဂီၤတသ့ဘၣ်, တဘျီန့ၣ်တဘ့ၣ်အဖိလီၤနၤ, နတၢ်ဖါတံၢ်ယၤန့ၣ်န့ၣ်, ဟဲဂီၤဆိကမိၣ်ဝဲကဲဟဲဂီၤဒီး ကမၤဒၢၣ်ဝဲဒီး စီၤသ့ၣ်မ့ၢ်ပၢ်ကဒီးဒီး, တဘ့ၣ်အဖိန့ၣ်လၢအနၢ်တကးထံၣ်န့ၣ်တၢ်ကလုၢ်သီၣ်လီၤ, ဖိဒိၣ်, ပှဲၤန့ၣ်ဘၣ်လံ, မၤတဂ့ၤ မၤတဂ့ၤ ပှၤတရၢတမ့ၢ်လၢနမၤကန့ၢ်ဒံးဘၣ်ခဲအံၤန့ၣ်, ကဘၣ်ပာ်လၢနသရၣ်မး, ဟဲ, တဝံၣ်ထီၣ်ထီတဒု ဟဲကၠီၣ်န့ၢ်ဖါတံၢ်ဒံး ဟဲကၠီၣ်န့ၢ်နသရၣ်ဒံး, မ့ၢ်အဝဲနၢ်ဟူဝဲလၢအသရၣ်ကလုၢ်န့ၣ်တၢ်သီၣ်လၢအနၢ်တကးထံၣ်နၤဧၢ, တဘျီန့ၣ်အဝဲထၢမံထၢမးကနၣ်တၢ်တဘ့ၣ်အဖိန့ၣ်, ကွၢ်ဃီၤဖဲန့ၣ် ပှၤဒၢးဖးလီၤဖဲန့ၣ်, ပ ကွၢ်ဘျုးဒီးထီၣ်ဝဲန့ၣ်က့ၤ, ဖါပျဲၢ်ဝၣ်ဃီဝဲန့ၣ် တူၢ်က့ၤထီၣ်ဝဲပှၤထီၣ်တဒုန့ၣ် ကၠီဝဲလဲၤဖှံန့ၣ်, ဝ့ၢ်လဲၤကၠးထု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 း ထိၣ်ထီၣ်ဝဲခိၣ်လၢအခုတဖၣ်ဒီး, ဖံကဒၢလီၤမး, ဖုဒူကူကွၢ်ဒီး ပှၤတဂၤချ့ရၤလံၣ်ထီဒီဒုကၠီထီၣ်ဝဲလဲၤဖှံ, ကသံၣ်တခိၣ်တဘၣ်ဒီး တမ့ၢ်ကသံၣ်လၢအဂ့ၤအဝါဘၣ် မ့ၢ်ပှၤတဂၤဒီး, တဘျီန့ၣ်အဝဲလဲၤကွၢ်ပှၤဖိပှၤမါန့ၣ် ပှၤဖုဒူကူန့ၣ်ဘၣ်လဲၤကူဆါက့ၤပှၤဖိန့ၣ် ဘ့ၣ်လီၤကွၢ်ဝဲဖျီၣ်ခံဒီး အီၣ်အီၣ် ခံခိၣ်ကမျီၤန့ၣ်ညါမး တဘိတဘိတဘိတလီၤဆီဒီးပှၤထဲၣ်ခီဘိခိၣ်ဘၣ် လၢတဝီသးပှၢ်န့ၣ် မးမ့ၢ်သးကဲထီၣ်ဃီဘံၣ်ဘီၣ်လၢဒီး အအါတလီၤဆီဒီးပှၤတိၢ်အမ့ၢ်တိၢ်ဘံၣ်ဘၣ်, သူဘံၣ်အုၣ်လါလၢာ်ကၠီ, ပှၤဖုဒူကူန့ၣ်ဘၣ် ကူဆါယါဘျါက့ၤဝဲအသုသ့ၣ်န့ၣ်န့ၣ် နလဲၤမၤန့ၢ်က့ၤဝဲပစီၣ်ပူၤန့ၣ်, လံထီၣ်က့ၤကဒီးဝဲန့ၣ်, ဖုဒူကူဆိကမိၣ်နၤလၢအသးပူၤပှၢ်, တဝီသးပှၢ်နာ်က့ၤ, ယမၤန့ၢ်အီၤတၢ်ပံတၢ်ကျၢၤ တမ့ၢ်လၢလီၤတံၢ်လီၤဆဲးအါ, ဒၣ်ဝဲဒၣ်ဝဲ ယကမၤန့ၢ်အီၤသုသ့ၣ်တကူၣ်သ့ၣ်န့ၣ် ယကမၤန့ၢ်အီၤသုသ့ၣ်ကးနၤထံၣ်, ဒၣ်ဝဲဒၣ်ဝဲ ခိးလၢခံမး တဘျီန့ၣ်န့ၣ် ဖုဒူကူန့ၣ် တၢ်တဲဝဲတဆိကမိၣ်လၢၤလၢပှၤတဂၤန့ၣ်အဂံၢ်လၢၤဘၣ်. နတဘျီန့ၣ်န့ၣ်, နကနၣ်န့ၣ် အိၣ်ဝဲနၤ အိၣ်ကိးဝဲဒံးဖိဖိလံၤဖဲန့ၣ် တုၤလၢမုၢ်ဟါတုၤန့ၣ်, ကူဆါယါဘျါဝံၤတဘျီဒီး အဝဲန့ၣ်ဟဲက့ၤနၤ, ဖုဒူကူဟဲက့ၤန့ၣ် ကကွၢ်ဝဲဒ်ဧဲ, မ့ၢ်ယဒူယတဝီအံၤ မ့ၢ်သရူးသရၣ်ဟဲအိၣ်ဝဲတဂၤဂၤဟီဧါ, ပှၤကညီလၢပှၤအၢပှၤသီန့ၣ်, ဖုဒူကူလၢအဒၢးန့ၣ် ဂီၤက့ၤလီၤခီ, ဖါပျဲၢ်ဆ့ၣ်နီၤကွၢ်တၢ်လၢကလးပူၤန့ၣ် အါထိးကွၢ်တၢ်မး နကွၢ်တၢ်ဃဲဃဲနၤ ဖါပျဲၢ်ကွၢ်ကွၢ်တၢ်အါ, တဘ့ၣ်အဖိထံၣ်ဝဲလံ. လၢဖိဒိၣ်တဂၤအံၤ ဟဲဃ့ယၤတၢ်ဂ့ၤတၢ်ဝါတဂၤ ခုၣ်ဒၢန့ၣ် အိၣ်ဒီးပာ်သးပှၢ်တဂၤမုၢ်, ပာ်သးပှၢ်တဂၤန့ၣ် ကဲဝဲအဝံအနါမုၢ်, အဝံအနါဒုဒု, နန့ၢ်ဝဲဒု အပျဲၢ်ဒု အတၢ်အၢက့ၤလီၤ. ယကဘၣ်လဲၤပြဲး ယကဘၣ်လဲၤမၤ, ယတလဲၤပြဲးလဲၤမၤဘၣ်တသ့ဘၣ်. နာ်က့ခဲခဲဒုပှၤ စ့ၢ်တပျ့ၤဒံးဘၣ်နၤဒီး ကခီကွၢ်မ့ၢ်ယလံၤခံဂၤမ့ၢ်ဟဲက့ၤနီတဘျီဒံးဘၣ် ပှၤဟံၣ်အကမၢအီၤဒီး နယကမၢအီၤဒီး တဟဲက့ၤနီတဘျီ, မ့ၢ်လဲၤကဒီးလၢဘီကံၤမုၢ်ပူၤလဲၣ် ဝဲခံဂၤန့ၣ်, ဖုဒူကူကွၢ်ဒီးအါ, ကွၢ်ဝဲထံၣ်ခဲလီၤ. လၢန့ၣ်အတၢ်သူၣ်ဖှံသးဖှံတၢ် လၢန့ၣ်မံၤဘှၢဘှၢန့ၣ် တၢ်တဲဝဲတၢ်ကိးတအိၣ်တၢ်ဂီၤဒီးဘၣ် ဖုဒူကူကွၢ်ဒီး ဖုဒူကူတဲပိာ်တဲယဘၣ်, တဘျီန့ၣ် အဝဲန့ၣ်တၢ်တဲဝဲဖုဒူကူနာ်က့န့ၣ် တၢ်မုာ်ဘၣ်မံဘၣ်ကလီၤဒီးမံ တဝဲလၢမုၢ်ဆ့ၣ်ဒီးမၤကလဲၤလၢ ပှၤခုၣ်ဒဲမး နကလဲၤကိးဝဲဒၣ် တဝီသးပှၢ်တဂၤ, စီၤသ့ၣ်မ့ၢ်ပၢ်တဂၤ, ဖါအုၣ်အါတဂၤ, ကလဲၤကိးဝဲဒၣ်အဖိအလံၤဖဲန့ၣ်သၢဂၤ, အဝဲဆိကမိၣ်ပာ်ယၤန့ၣ်, လၢန့ၣ်ခီန့ၣ် လဲၤကၠီန့ၢ်အသရၣ်ထီဒုန့ၣ်ဝံၤန့ၣ် ဝ့ၢ်တၢ်တဲဝဲအသရၣ်တဘျီညါဒုး ပှၤမၤဒၢၣ်ဘၣ်ပျဲၢ်ကပှံၢ်တရၣ် အိၣ်ညါမးသူယုၢ်တဒုန့ၣ်, အပျဲၢ်လဲၤကၠီန့ၢ်အတုၤန့ၣ်, အဘၣ်ဒိဘၣ်ထံးဒုး ဘၣ်ဒိဘၣ်ထံးတကဲးဖိတမှဲးဖိက့ၤ နာ်က့န့ၣ်အ့စ့လီၤ. အသရၣ်ဒုန့ၣ် ကွၢ်လီၤဝဲထီဒုန့ၣ်, ဝ့ၢ်အံၣ်သံဝံၤန့ၣ် အီညါဝဲအသွံၣ် ကြိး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 န့ၣ်, တဲဝဲဒၣ် တၢ်တဲအီၤဖိဒိၣ် မ့ၢ်ဖုသးပှၢ်ဂၤန့ၣ် နမ့ၢ်အဒံၣ်အဖိအဖိအလံၤတရၢန့ၣ် မၤဒၢၣ်ညါနၤတဘၢဘၢန့ၣ်က့ၤ, ကွၢ်လၢခဲမုၢ်ဆ့ၣ်ဟါမး, ခဲမုၢ်ဆ့ၣ်ဟါခီန့ၣ် ပာ်ကက့ၤစဲးအီၤတထံၣ်ကဲတနၤညါန့ၣ်, နက့ၤလီၤလၢဒူပူၤတဝီပူၤ နက့ၤဖီၣ်န့ၢ်အမ့ၢ်ပှၤထိၣ်ပှၤဆီ ပှၤကညီနတွံၢ်မ့ၢ်န့ၣ် တွံၢ်န့ၢ်လၢပှၤကညီန့ၣ်နဟူဧါ, နပှၤကညီနတွံၢ်မ့ၢ်န့ၣ် န့ၢ်ပှၤတွံၢ်လၢပှၤထိၣ်ဖိဆီဖိထီၣ်န့ၣ်ဘၣ်လီၤ, တဝံၢ်အီၤဖဲန့ၣ်ခံဒုသၢဒုန့ၣ် နကနၣ်လၢ ဖးဖီမ့ၢ်န့ၣ် ဖါပျဲၢ်ဟဲက့ၤလံ. အိၣ်ယၤဝဲဟဲက့ၤန့ၣ် ဖုဒူကူသ့ၣ်ညါဝဲ, ဖုဒူကူသ့ၣ်ညါဝဲ ဖုဒူကူ ထီၣ်အုးလီၤဝဲဒၣ်ကျူလၢ အဝဲအမံဖီလာ်ထီၣ်အုးလီၤဝဲကျူဖဲန့ၣ်တဘိ, ဖုဒူကူစံၣ်လီၤလၢဖးဖီမုၢ်န့ၣ်, ဘၣ်လၢဆံခံနၣ်ရံၣ်နၣ်ရံၣ်လံအသ့ၣ်ညါဘၣ်, ဖုဒူကူလဲၤလီၤလၢတဝီပူၤန့ၣ်, ဖုဒူကူလဲၤလီၤလၢတဝီပူၤန့ၣ်, နကနၣ်တဘျီဖီလာ်တၢ်သီၣ်မးထါ ထါ လၢန့ၣ်ဂၤပကိးပသူညါဧၢ, ဝ့ၢ်ပှၤဒူဖိတဝီဖိပှၤဖုးသံပျီၢ်ကီးအံၤ, ဒီးမ့ၢ်မတဂၤကိးပသူလၢဖးဖီမုၢ်တကွၢ်မုၢ်လီၤ. ဖုဒူကူတီၢ်ဒီးကျူဘိတဘိန့ၣ်, တမ့ၢ်ကျူဘိမုၢ်ဆ့ၣ်မုၢ်ဂီၤ, ဖုဒူကူဆးလီၤဒီးတၢ်အူတၢ်ပီဒီး, နတီၢ်လၢန့ၣ်ပှၤမၤပ့ၢ်ဝဲလဲၣ်. နဖုဒူကူမ့ၢ်ဘၣ်သးမၤဟးဂီၤဝဲတၢ်အူတၢ်ပီ, အတၢ်ပံတၢ်ကျၢၤန့ၣ်, ဖုဒူကူမၤဟးဂီၤသ့. နာ်က့န့ၣ်, ဖုဒူကူန့ၣ်အိၣ်ဒၣ်ခိၣ်နူာ်, တၢ်တဲဝဲဒၣ် ကဲဝဲသရၣ်တဂၤလၢအိၣ်ဒီးခိၣ်နူာ်ဒီးတၢ်ကူၣ် တၢ်လၢနကမၤဟးဂီၤတၢ်အၢတၢ်သီန့ၣ်, နကဘၣ်မၤလၢအဂ့ၤခီၣ်ထံးလီၤ. နမၤလၢအကၠီၣ်ခံဒု, အဝဲလၢခံနဟဲမဲာ်ဒီးန့ၣ်လီၤ. သ့ၣ်ညါဝဲ, အပျဲၢ်တဂၤအံၤမ့ၢ်မၤသ့, နာ်က့န့ၣ်အသရၣ်ဒုန့ၣ် ကဖျိးလီၤ. မ့ၢ်ပလၢၢ်ဘၣ်ဝဲလၢပှၤမၤဟးဂီၤအပျဲၢ်န့ၣ်န့ၣ်, အသရၣ်ကဖျိးလီၤ. အဃိန့ၣ် အဝဲကမၤလၢအသရၣ်ဝံၤမး ကမၤလၢအပျဲၢ်ယါန့ၣ်မး, အဝဲသ့ၣ်ညါဝဲ ဖုဒူကူန့ၣ်, တဘျီန့ၣ်နကနၣ်န့ၣ် နဖုဒူကူတီၢ်ဝဲဖဲန့ၣ်န့ၣ် လၢအဝဲစံၣ်, က့ၤစံၣ်ဝဲလၢ နဒဲန့ၣ် က့ၤစံၣ်လၢခုဒါန့ၣ် ပှၤတၢ်တနၣ်ရံၣ်ခံနၣ်ရံၣ်ကျဲန့ၣ် အဝဲလ့ၣ်လိၤဝဲမီကိၢ်ယဲလီၤနၤဧၢ, ပှၤကညီလၢပှၤစံၣ်ဖျဲၣ်ပှၤဖးကၢ်နၢ်တဂၤညါက့နၤ, တုၤလၢက့ၤစံၣ်ဝဲတုၤလၢအဒဲန့ၣ် အသရၣ်ကွၢ်လီၤလၢ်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 , ယပျဲၢ်ပှၤ ပှၤတဝီတဖျၢၣ်န့ၣ် သရၣ်တၢ်အူတၢ်ပီတဂၤန့ၣ် ကဃၣ်ဃ့, နခီကွၢ်ဒံး, တၢ်မၤယမၤလၢသဒံလီၤတိၢ်လီၤ. အတဘျီန့ၣ် အဝဲအိၣ်ဝဲတုၤလၢမုၢ်ဝါန့ၣ်, တုၤလၢမုၢ်ဝါဘျီန့ၣ်, ဖုဒူကူန့ၣ် ကိးဒီးဝဲဒၣ်စီၤသ့ၣ်မ့ၢ်ပၢ်တဂၤ, ဖးအုၣ်အါတဂၤ, ဒီးတဝီသးပှၢ်တဂၤ, သၢဂၤန့ၣ် ကၠီၣ်ဝဲကျိဖဲန့ၣ်သၢကျိး. ဖုဒူကူမၤကျိမၤအီၤဘၣ် ထၢၣ်တဖျၢၣ်ဒီးဘီဘိတဘိ, ပယီၤဒီးဝဲဖုဒူကူခံန့ၣ် ပှၢ်ဖုဒူကူလဲၤလၢပှၢ်ခုဒါန့ၣ်လဲၤ, လဲၤတၢ်ကလီၤဖးဖီ, သရၣ်ဖုသးပှၢ်လၢတဂၤသ့ၣ်ညါဝဲဒၣ်, သ့ၣ်ညါဝဲလၢအပှၤ, ပှၤဟဲလူယၤမုၢ် ဒၣ်ဝဲဒၣ်ဝဲ, ကဲတၢ်တဲအီၤဖုလံ, ဖိဒိၣ်, နကတဲာ်ကတီၤတၢ်သးဝံၤလၢ ပကစံၣ်အိၣ်ခူသူၣ်တစိၤ, စံၣ်အိၣ်ခူသူၣ်မတၤလီၤ, စံၣ်အိၣ်ခူသူၣ်မတၤလဲၣ်မတၤလီၤန့ၣ် ကးတဂ့ၤ သရၣ်မတဲတၢ်မၤတၢ်, တဘျီန့ၣ်, အဝဲန့ၣ်ကတီၤထီၣ်က့ၤဝဲဒၣ်ထၢၣ်တဖျၢၣ် နတၢ်လဲၤဝဲဖဲန့ၣ်ခုဒဲန့ၣ် တၢ်အိၣ်ဒၣ်ကျိတကျိးက့ နတီၤပျိၤဝဲတကျိးန့ၣ်, ကၠီၣ်ဒီးဝဲကျိတကျိး, ပျၢ်ထီၣ်ဝဲအသရၣ်ခံန့ၣ် အသရၣ်န့ၣ်တချုးလၢထွဲဒံးဘၣ်န့ၣ်, ဖးပျဲၢ်ကအၢန့ၢ်ဝဲကပံာ်ဖဲန့ၣ်တလိၣ်န့ၣ်, အဝဲကအၢန့ၢ်ဝဲကပံာ်ဖဲန့ၣ်တလိၣ်န့ၣ် ဆီလီၤဝဲတီတီဖဲန့ၣ်, အဝဲ အဒဲပူၤသၣ်လၤပူၤဖဲန့ၣ်, ဖးပျဲၢ်ရူဒီးတၢ်အူတၢ်ပီ တဘျီဖိန့ၣ်, အူသူၣ်အူဖးအူကဖှံကဖှးလီၤဝဲတဘျီဖိန့ၣ်, အတၢ်ကဲထီၣ်လၢ တၢ်ဖးသူတဒုန့ၣ်, တၢ်ဖးသူတဒုန့ၣ်, အပျဲၢ်န့ၣ်ကွၢ်ဖဲန့ၣ် ဖုသးပှၢ်ဂဲၤမၤတၢ်သ့မုၢ်, ဘၣ်ပိာ်ဒီး, ပှၤက့ၤဒီး, နက့ၤယၤန့ၣ်ဒုးပှၤအဲၣ်ဝဲယၤ, နတဘျီဒုန့ၣ်, ဆီလီၤဝဲဝံၤန့ၣ်, အဝဲလဲၤဝဲလၢ ခုၣ်ဃၢၤန့ၣ် ဖဲန့ၣ်ကွၢ်ဝဲဒဲဖျါဖျါတဖျါဖျါန့ၣ်, နအဝဲအိၣ်ဖဲန့ၣ်ခုၣ်ဃၢၤန့ၣ် အိၣ်ဝဲတတီၤသ့ၣ်တခိၣ်န့ၣ်အခီၣ်ထံးန့ၣ်, နဖးပျဲၢ်ကဝီၤလီၤဝဲစံဖဲန့ၣ်တကဝီၤ, ကဝီၤလီၤဝဲစံဖဲန့ၣ်တကဝီၤန့ၣ် ရူဒီးဝဲတၢ်အူတၢ်ပီဆါလီၤဝဲကၠၢ်, ကၠၢ်တနၤဒ်သိးလၢပှၤမ့ၢ်ဟဲပှၤတထံၣ်အီၤဘၣ်န့ၣ် ကဲဒၣ်ဒီးပျဲၢ်, မၤနကျိလံ, ဖုသးပှၢ်န့ၣ် ဘံဝဲကျိန့ၣ်, ဖးပျဲၢ်ဘံဒီးဘံ, ဘံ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 ဝဲကျိန့ၣ် ပကၠီၣ်န့ၣ် နဝးဝဲနွံဝီ, ရူလီၤတၢ်အူတၢ်ပီဝံၤန့ၣ် ကဲမၤချံ, ပှၤဟ့ၣ်လီၤလိာ်ချံဘျါအံၣ်စရံဖိန့ၣ် ဝဲဖုသးပှၢ်န့ၣ် ဆါလီၤဝဲတၢ်အူတၢ်ပီဝံၤန့ၣ်, တဘျီန့ၣ်န့ၣ်, တံၢ်လီၤဝဲဃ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 ဲန့ၣ်, ဟဲ, နဝဲန့ၣ်, ဖါတံၢ်မ့ၢ်တဲနၤလၢခးဒီးခးအီၤ ကၠီၤသူမတၤကၠီၤဝါမတၤဒုး ပှၤဟဲတရၢန့ၣ်ဒုး အကွၢ်ဝဲတမုာ်နီတဂၤဘၣ်, ဒီး, ပှၤဖါတံၢ်န့ၣ် တၢ်တဲဝဲတဘျီညါနာ်က့ အၢၣ်လီၤသီလီၤယံၤလံနၤဧၢ, နခီဖျိလီၤကီဝဲတၢ်တရၢန့ၣ်န့ၣ်, အၢၣ်လီၤသီလီၤလံ, တၢ်တဲဝဲ, အမ့ၢ်လၢဖုဒူကူဒီးဖှဲးစံန့ၣ်ဟဲ, ဟဲတဘံယၢ်ဖိဒီးဟဲဝဲတုၤ, တုၤလၢဟဲဝဲတုၤန့ၣ်ထံၣ်ပှၤကူပှၤကညီဘၣ်ကွၢ်လၢ, ဒဲဝံၤန့ၣ်ထံၣ်လၢတၢ်သူယၢၤ, ဆ့ၣ်နီၤဖဲန့ၣ်ဒုးနၤ, ဖးပျဲၢ်တဲဝဲဖးအုၣ်အါဒီး, ဟဲဖုလံဖုလံ, နကွၢ်ဒံး, တၢ်ဖးသူန့ၣ် နညါဘီၣ်မ့ၢ်သးချံဂ့ၤ နကွၢ်ဒံး တၢ်ဖးသူမ့ၢ်ဧါ, ဖးအုၣ်အါကွၢ်ကွၢ်, ဖုဒူကူတၢ်အၢ လံၤဖိနတဲမနုၤဒ်လဲၣ် ဖုနၢ်ပၢၢ်ဘၣ်နာ်က့န့ၣ်, နနဆိကမိၣ်နခးကဘၣ်, လၢနတၢ်မိၤဆိဝဲ, ဖးအုၣ်အါတမ့ၢ်ပှၤဖိသၣ်တၢ်ပှၤမိၤဆိတၢ်ကျိဒုးဖီၣ်ဝဲလၢဖိသၣ်ခါလံလံဒုးဘၣ်ဝဲသု, ကျးလၢခိၣ်သးခံန့ၣ်, တၢ်တီခဲဖုလံ, နခးမ့ၢ်ဘၣ်န့ၣ်, ပှၤကလဲၤကစီၤပူၤလီၤတကဲး တၢ်ဘုကျါန့ၣ်, အဝဲလဲၤလီၤဝဲကိညိကိညိကိညိဖဲန့ၣ်, ကွၢ်ဝဲဖျါဘူးဘူးဒီးတစဲးကွဲဖိန့ၣ်, မ့မ့ၢ်လၢဖးအုၣ်အါန့ၣ် ပညိၣ်ဃီၤဝဲကျိလံ, အဖုမၢခးဝဲန့ၣ်, အဖုမၢခးဝဲန့ၣ် တၢ်တဲဝဲကျိဒ်န့ၣ် ကဲဝဲဒၣ်ကျိချံမုၢ်ဆ့ၣ်မုၢ်ဂီၤလီၤ, နဖးပျဲၢ်ပညိၣ်ဃီၤကျိခွဲးလီၤကျါ, ဖုဒူကူဒ်နၤ, အီၤနကၢ်နၤ ဟဲဖုလံ, မၤနကျိလံ, ဖုဒူကူထီၣ်အုၣ်ထီၣ်ဝဲပကၠီလၢထၢၣ်ပူၤတဘိန့ၣ်, တၢ်တဲဝဲအသၣ်လၢလၢာ်မး, ဖုဒူကူဘံထီၣ်ဝဲလၢကျိပျီခိၣ်ထီၣ်န့ၣ်, ဖုဒူကူအူသူၣ်အူဖးလီၤဝဲတဘျီမးန့ၣ်, ကဲဖုလံ, နဘှီကဒီးတဘျီဒံး မ့ၢ်တဘျီညါဒုးကဘၣ်ကဲထီၣ်ဒီးခီ, နမ့ၢ်တကဲထီၣ်ဘၣ်ဒုးသ့ဝဲလဲၣ်, တၢ်တဲဝဲမၤဝဲဘုကျါန့ၣ် ဘုန့ၣ်အတၢ် ပကတဲတ့ၢ်မးလၢအတၢ်သးထီၣ်လံ, လါတရံးလၢခုးန့ၣ်ဘုဂ့ၤမးနၤ, အဃိန့ၣ်ဒီး လဲၤကၠူကူလီၤဝဲပျိၢ်ဒုး, မၤသးလၢကစၢၢ်အီလၢ်တပၤဒုး ပှၤမ့ၢ်အိၣ်လၢဒဲပူၤနာ်က့ တမ့ၢ်လၢပှၤကထံၣ်အီၤဘၣ်, အဃိန့ၣ် ပှၤဖးအုးအါန့ၣ် ပညိၣ်ကျိလိၤလိၤ တၢ်သူသူတဒုန့ၣ် တၢ်သူသူတဒုန့ၣ် အတၢ်ဃးလၢအကပၤန့ၣ် အတၢ်ဟူဝဲမွၤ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 န့ၣ် လၢန့ၣ်ခီဒီးအကဲဝဲပှၤ လၢန့ၣ်ပှၤပလၢၢ်သဲကးအီၤ ပှၤလ့ပစီလီၤဒီး ပှၤမၤကဒၢသုသ့ၣ်မ့ၢ်လီၤဧါ နီၢ်ကီၢ်ခီဒီးကဲဝဲကပံာ်ဃးသံတလိၤလီၤဒီး ပှၤနၢ်ဝဲဆ့ၣ်ဝဲလိၤလိၤန့ၣ် ဖးအုးအါဆ့ၣ်ဝဲလိၤလံန့ၣ်တထံၣ်န့ၣ် ဖးအုးအါခွဲးလီၤတထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးတထံၣ်ဝံၤန့ၣ် ဖဲန့ၣ်ဘုကျါန့ၣ် ဘျါအ့ၣ်န့ၣ် ခုၣ်လံလူဝါကလၤပာ် နတဘျီန့ၣ် အဝဲန့ၣ် ပတံၤလီၤကဒီးကျိချံပှၤသးဃဲဃဲဃဲန့ၣ် ဖုဒူကူန့ၣ် တၢ်လီၤကမၢကမၣ်အီၤက့နၤ ဒီးဖဲလဲၣ်နၤ တၢ်ဖးသူန့ၣ် အဝဲခးဝဲန့ၣ် အတၢ်ဘၣ်နၤ ဒီးကွၢ်ဝဲတၢ်ဖးသူန့ၣ် ဝဲကိးပသူဝဲဖဲန့ၣ်တဘံၣ်အဘိလီၤဒီး အိၣ်ကဒီးဝဲဒ်လီၤလီၤ ဖုဒူကူန့ၣ်က့ၤကွၢ်ဝဲအတၢ်လီၤအ့ တၢ်တဲအီၤလံၤဖီလံၤဖီ မၤကဒီးတဘျီ ဝဲဖဲန့ၣ် ဖုဒူကူန့ၣ် အူသူၣ်အူခွးလီၤဝဲတၢ်ခါန့ၣ် နလၢန့ၣ်သရၣ်တဂၤန့ၣ် ခဲဖုလံ နပညိၣ်ဃီကျိတတီ ခဲန့ၣ် အဝဲဖိဒိၣ်န့ၣ်ဒံး ဖုလံၤဂၤန့ၣ် တဂၤမ့ၢ်ခးကဒီးဝဲတထံၣ်န့ၣ် လၢပညိၣ်ဒီးကျိန့ၣ် နခွဲးလီၤနီၤ အၢ တၢ်တဲဝဲတၢ်ဖဲန့ၣ်ထံၣ်လိာ်သးကွၢ်လိာ်သးဖျါန့ၣ် တၢ်မ့ၢ်သးတၢ်တဲဝဲအနလူၤပှၤညီတဂၤဒီး ပှၤအိၣ်ခူသူၣ်တဂၤဒီး ပှၤအိၣ်ခူသူၣ်တဂၤဒီးအိၣ်ဒီးတၢ်ပလီၢ်ဧါ နတဘျီန့ၣ် ပညိၣ်ဃီဝဲကျိလံ သရၣ်တဲအီၤလိာ်ကိးဘၣ်တၢ်တဲအီၤဖိဒိၣ် အမ့ၢ်လၢကထံၣ်အီၤပှၤတရၢန့ၣ် ဘၣ်သးစါဒီးယၤလၢတၢ်အူတၢ်ပီန့ၣ် ကဘၣ်က့ၤဝံလီၤကၠိတၢ်ဃီ လၢန့ၣ်ဒ်ပညိၣ်လီၤဝဲကျိလံ ကွၢ်ပှၤတဖှဲးတမုာ်ဒီး နသ့ၣ်ညါဝဲ ဖးအုးအါတၢ်ကဲဝဲတဝီသးပှၢ်ဖိခွါလီၤမး နဝဲပညိၣ်ဝဲကျိန့ၣ်လိၤ တဝီသးပှၢ်ဖိခွါဖးအုးအါန့ၣ် နပှၢ်တဘံၣ်အလီၤဒုး ဖးအုးအါနာ်က့န့ၣ် အဖုမၤန့ၢ်အီၤကျိ တၢ်ဆးလီၤန့ၢ်ဝဲတၢ်အူတၢ်ပီဝံၤန့ၣ် ဖးပျဲၢ်ပညိၣ်ဒီးတၢ်ဖးသူဒုန့ၣ် အတၢ်တကွၢ်တၢ်လၢအဂုၤအဂၤဘၣ် ဃးဝဲအခိၣ်လၢ ဖးကပူၤတပၤန့ၣ် အဝဲဟူးဝဲကဒံကဒါကဒံကဒါ မၤဟူးဝဲအစုအခီၣ် အိၣ်ဝဲဒ်န့ၣ် တပှံၤတၢ်က့ၤဘၣ် တသူဝဲက့ၤဘၣ် တဆၢတၢ်က့ၤဘၣ် အိၣ်ဝဲဒ်န့ၣ် ဆ့ၣ်နီၤဝဲတုၤတယုၢ်န့ၣ် ဖုဒူကူအီၤဒုး ပလၢၢ်ဘၣ်ဝဲလၢ တၢ်ကိၢ်တၢ်ဂီၤအကၠိမး ဟဲဖုလံ ဆ့ၣ်တဘျီညါန့ၣ် တပျ့ၤဂီၤတီတီခဲနၤ နတကးထံၣ်န့ၣ်နဟူဧါ တၢ်သူသူဒုန့ၣ် ကွၢ်ဝဲမဲာ်သးကၠီၤသူကၠီၤဝါသ့ၣ်ညါဘၣ်နၤဧၢ ကွၢ်ဝဲလီၤဂာ်တၢ်မုၢ်ဃၢ်တၢ်နါလီၤ. တဘျီန့ၣ်နဝဲပညိၣ်အကျိလံ ပညိၣ်အကျိန့ၣ် ဆိကမိၣ်ဝဲကခွဲးလီၤဝဲလီၤ. နလၢန့ၣ်န့ၣ် တၢ်ဝဲခးကျိဘျၢက့ၤ ဖါတံၢ်ဂၤန့ၣ် အဝဲမ့ၢ်တမူသံဘၣ်န့ၣ် ဃုအီၤဒီးကနး မိၤဆိတဂၤက့ၤ ဖဲန့ၣ်မ့ၢ်မူသံခါလီၤတဂၤဒၣ်ဘၣ်. ဖးပျဲၢ်ဆ့ၣ်ဝဲကျိလိၤလိၤဒီးဖးအုးဂၤန့ၣ် လိၤလံဧါ လိၤလံ တၢ်ဘံၣ်အဖိန့ၣ် ဖးပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ တုၤလၢကျိပအိၣ်ဒီးဖဲန့ၣ်တထံၣ်ဃီန့ၣ် နတၢ်တဲဝဲဖးအုးအါန့ၣ် ပှ့ၢ်ဖျီတဆ့ခိၣ်ဖူၣ် ကျိန့ၣ်ဖျီက့ၤန့ၣ် ဝ့ၢ်ဖးပျဲၢ်ကိးပသူငွဲၣ်လူၤလံ. ဝ့ၢ်တဘျီန့ၣ်ဟု ဒီးတဝီသးပှၢ်စီၤသ့ၣ်မ့ၢ်ပၢ်ဒီး တၢ်တဲဒီးဖျီဖိဒိၣ်ဖိဒိၣ် နကခးကျိကျိဝံၤဆါဧါ. ဒီးပှၤကွၢ်တၢ်ဘၣ် ဖုဒူကူကွၢ်တၢ် အလံၤဖိကပၤထီၣ်လုၢ်ညါမးနၤ ဖုဒူကူဘၣ်ထီၣ်အုးဒီးဝဲကသံၣ်ကသီသိအူသိပီလၢထၢၣ်ပူၤန့ၣ် ဘၣ်ကူဝဲလၢလံၤခွါတဂၤနၤ နတဘျီန့ၣ် လၢ တဝီသးပှၢ်လဲၤကွၢ်ဝဲ ဒီးယဖိခွါကျိအတၢ်တဝံၤဆါမး မဲာ်ဖိကးဘီအိၣ်ဒံးခဲလၢာ်ဒီး ကွၢ်တၢ်ခိၣ်တၢ်ဃၢၤ တထံၣ်ပှၤကူပှၤကညီနီတဂၤဘၣ်. တဘျီန့ၣ်မ့မ့ၢ်လၢ ဖုသးပှၢ်န့ၣ် သ့ၣ်ညါဝဲလံ မ့ၢ်မၤကဒီးဝဲတဘျီန့ၣ်န့ၣ် နဖုဒူကူန့ၣ် ကစးထီၣ်စါဝဲတၢ်အူတၢ်ပီန့ၣ် ကစးထီၣ်ကွၢ်ဝဲဒ်သိးဒီး မ့ၢ်ပှၤအိၣ်ခူသူၣ်ခူလံၤအီၤဖဲအိၣ်ဧါ အဝဲကသ့ၣ်ညါဝဲ သရၣ်န့ၣ်သ့ၣ်ညါဆိဝဲဖုသးပှၢ်န့ၣ် နတၢ်တဲအီၤကဲ ဖိဒိၣ် ဖါတံၢ်န့ၣ် ကဆ့ၣ်နီၤဂီၤက့ၤလီၤခီဂၢၢ်နီၤ နတဘၣ်သီၣ်သဲတဲအါတၢ်ဒီးဖါတံၢ်တဂ့ၤ နဲန့ၣ် နခးဒဲးခီ ပှၤနတဘၣ်တဲအါဖါတံၢ်တဂ့ၤ ပကၠီၣ်လၢဖါတံၢ်ကဲန့ၢ်နၤလၢနကျိပျီခိၣ်ထီတခါန့ၣ် ဃဲၤလီၤတဂ့ၤ ပှၤတရၢန့ၣ် နခးအီၤတဂၤဝံၤတဂၤ တဂၤဝံၤတဂၤ ဖုသးပှၢ်န့ၣ် ယါလၢာ်ကၠီနၢ်ဟူဧါ အတဲဝံၤန့ၣ် မၤလီၤဝဲလၢနတဘၣ်ကိးသးတဂ့ၤ ပှၤတဘျီန့ၣ်သရၣ်န့ၣ်ဆ့ၣ်နီၤလံ နဖးပျဲၢ်ဂီၤက့ၤလီၤခီန့ၣ် ပဒူးပဒ့ၣ်ရူးဒီးဝဲတၢ်အူတၢ်ပီန့ၣ် ဝဲတဘျီဖိန့ၣ် ကလံၤဖဲန့ၣ်တၢ်ခိၣ်တၢ်ဃၢၤန့ၣ် ဟဲအူညါမးကသု ကသု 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 ဝါ ဖုဒူကူန့ၣ်တဘံၣ်အဖိက့ၤလီၤ ကူဆါဝဲလံၤခွါဝံၤန့ၣ် မတၤဒုးညိလဲၣ် ကဲ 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 လဲၤဖိဒိၣ် နမၤကဖုလံၤကျိလၢထံ သဝီသးပှၢ်ဆိကမိၣ်ဝဲကယၤဝဲတၢ်ဖးသူတဒုန့ၣ်ခီဒီး, ဝဲဖုဒူကူန့ၣ် ပှၤကညီလၢပှၤဖးပ့ၢ်ညါနၤဘၣ်န့ၣ်, နပှၤယၤဝဲအပျဲၢ်ဒီးကျိန့ၣ်, ကျိဖးဆူညါ, ကျိဝဲတမ့ၢ်ကျိခါထံတနီၤ, အဝဲကူဝဲခံထံၣ်သၢထံၣ်န့ၣ်ဝံၤလီၤ. ကဲထီၣ်သးတဘျီဃီန့ၣ် ကူဝဲသ့မး, မ့မ့ၢ်လၢကဲထီၣ်သးသီမ့ၢ်အါလီၤဒ်ဘၣ်သ့ၣ်, တန့ၢ်လၢၤဘၣ်. နာ်က့ဖုဒူကူဒုတဘျီဃီန့ၣ် မၤဝဲသွးတလီၤဆီဒီးပှၤပျၢ်မ့ၢ်လဲၤဘၣ် တၢ်တဲဝဲ, ပှၤစီၤအုးအဟံးဒီးကဒီးဝဲကျိန့ၣ် ပညိၣ်ဂီၤဒီးဖဲန့ၣ်တၢ်ဖးသူန့ၣ် နတဘျီန့ၣ် ဖးပျဲၢ်ကညိၣ်ဂီၤဝဲဆိကမိၣ်ကခးဝဲဒီး, တဘျီဖိန့ၣ်, လၢဖါတံၢ်လၢအိၣ်လၢသ့ၣ်ချၢဃံဖဲန့ၣ်တဘူးတယံၤဘၣ်တဂၤန့ၣ် ကျိပအိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ကဒီးထံၣ်န့ၣ်, ဖးအုးအါန့ၣ်ဖျိးတဆ့ခိၣ်ဖူၣ်, ကျိလီၤတဲာ်ကဒီးဖဲန့ၣ်, ဝ့ၢ်ဘုကျါန့ၣ်ဘုဘျ့နၤတၢ်တဲဝဲ နဖုဒူကူဝဲဃီန့ၣ် ကူကဒီးဝဲလံၤခွါန့ၣ် ကွၢ်ကဒီးဝဲအနၢ်တကါထံန့ၣ်, တၢ်တဲဝဲထီၣ်လုာ်မးမ့ၢ်န့ၣ်, လိာ်ချံဘၣ်ဖျိဒုတဖျိမး, နာ်က့ဒုတၢ်ခီဖျိလၢဆူၣ်အဃိန့ၣ်ဒီး, နထီၣ်လုာ်ယံလီၤ. ဖုဒူကူန့ၣ်မၤန့ၢ်ကဒီးဝဲသိအူသိပီန့ၣ် ဖူလီၤရူထီၣ်ဝဲတၢ်အူတၢ်ပီန့ၣ်, ပှၤ, မ့မ့ၢ်လၢဖါတံၢ်အန့ၣ် ဆဲးထီၣ်ကဒီးကျိလံ. နတဘျီန့ၣ် ဖးအုးအပၢ်ကွၢ်ဝဲအ့ဟ့, တၢ်တဒုပှၤကခးနၤ, ကျိန့ၣ်အတၢ်ပိာ်နၤ တထံၣ်ဝဲတၢ်နီတမံၤဘၣ် လီၤဂာ်ဖဲန့ၣ်ကျိပိာ်နၤတကါထံဒီး, ကွၢ်တၢ်ခိတၢ်ဃၢတထံၣ်ဘၣ်. အ့ဟ့, ဖးပျဲၢ်သးတမံၤဘၣ်နၤ ဖးအုးအပၢ်န့ၣ်, သဝီသးပှၢ်ဝါဃီဖဲန့ၣ် ပီၣ်ဃာ်ပီၣ်ဃာ်, ထီၣ်အုးဒီးဝဲအဖိခွါကျိန့ၣ်, ပညိၣ်ဃီဝဲတီတီ တၢ်ဖးသူဒုန့ၣ်, ပှၤဖးပျဲၢ်ဆံးဝဲန့ၣ်, ဒွးဝဲလၢကဘီဝဲက့ၤလီၤနၤ. နလၢန့ၣ်ဖါတံၢ်တဂၤန့ၣ် ဆဲးထီၣ်ကျိဝံၤလံ. ကွၢ်ဝဲအၢ, နတဝီသးပှၢ် နယၤယၤမၤကအု, တထံၣ်ခံထံၣ်ယမွၤနၤယသးတမံၤ, ဖးပျဲၢ်ဆံးဝဲလိၤလိၤတဝီသးပှၢ်နၢ်တကါထံၣ်ဒီးနၢ်တကါထံၣ်န့ၣ်, ဖါတံၢ်ဂၤန့ၣ်ခွဲးလီၤန့ၣ် ကျိပအိၣ်ထီၣ်ကဒီးဝဲဖဲန့ၣ်တထံၣ်လံနၤဧၢနၤ. တုၤလၢကျိပအိၣ်ထီၣ်ကဒီးဝဲဖဲန့ၣ်နၢ်တကါတထံၣ်ဝံၤန့ၣ်, တဝီသးပှၢ်န့ၣ်ဖျိးတဆ့ခိၣ်ဖးက့ၤလီၤ. အိၣ် ဖုဒူကူကနၣ်ဝဲလိၤညါလၢၤဘၣ်အ့, တၢ်တဲအီၤဖျဲၣ်ဖိသ့ၣ်လံၤသ့ၣ်, ဖိဒိၣ်, ဆိလီၤခိၣ် ဆိလီၤခိၣ် ဆ့ၣ်နီၤ ဆ့ၣ်နီၤလၢပှၤဘုကျါန့ၣ်, တဘျီန့ၣ်သုသ့ၣ်ဆ့ၣ်နီၤညါမးတဂၤတဂၤန့ၣ်, အစီၤသ့ၣ်မ့ၢ်ပၢ်နာ်က့ဆ့ၣ်နီၤယံလီၤ. ပှၤ, ဖုဒူကူန့ၣ်ကူဆါဝဲဒၣ်လံၤခွါဝံၤန့ၣ်, ကူဘျါဝဲဝံၤန့ၣ်, လဲၤကူဒီးသဝီသးပှၢ်ဝ့ၢ်နၢ်တကါထံၣ်ထီၣ်လုာ်မးဖဲန့ၣ်, လါယုၢ် ဖးပျဲၢ်ဖူဝဲဒီးသိသိပီတဘ့ၣ်အဃိန့ၣ်, မ့ၢ်တၢ်လုာ်လုာ်တခါန့ၣ် လီၤမၢ်တၢ်ဆူးတၢ်ဆါဘျါလၢာ်ကၠီ, ကွၢ်လီၤမဲာ်တရၢန့ၣ်, နဘၣ်ဒီး, တၢ်ဖးသူလၢဒဲပူၤတဒုန့ၣ်, တလိၣ်ခးလၢၤဘၣ်, လၢယၤလၢယၤ, ယကခးတထံၣ်နၤ, တဘျီန့ၣ်ဖုဒူကူဆိကမိၣ်ဝဲကစ့ဝဲလၢကစၢ်ဒံး, ဖုဒူကူန့ၣ်ပှၤ, နရူဒီးဝဲတၢ်အူတၢ်ပီန့ၣ်, ဖဲန့ၣ်ပှၤကျိလိၤန့ၣ်, တၢ်တဘျီန့ၣ်, ကဲဖုလံၤ, ဖိဒိၣ်, သုတလိၣ်ဘၣ်မီၢ်ဒီးသုခိၣ်သးဃံနီတဂၤဘၣ်နဟူဧါ, ယကမွၤတဂၤလီၤ. နဖုဒူကူန့ၢ်ဝဲလံၤခွါကျိန့ၣ်, ဆၢထၢၣ်ပညိၣ်ဝဲကျိလိၤလိၤ, တၢ်ဖးသူန့ၣ်, ဖါတံၢ်န့ၣ်သးခုဝဲ, ဖုသးပှၢ်ဖုဒူကူနဃးခိၣ်သံ, ယလဲၤဃ့တၢ်ဂ့ၤတၢ်ဝါဒၣ်ဝဲ, ယကဘီနထံၣ်, အဝဲပညိၣ်ဃီၤဝဲကျိလၢ, ဖုဒူကူန့ၣ်, ဖးပျဲၢ်ခွဲးလီၤကျိကျါ, ကျါ, ခးဝဲဖုဒူကူတပိာ်, ခးဖုဒူကူတပိာ်ဘၣ်, မၤဘၣ်န့ၣ်, အဝဲကွၢ်ဝဲအသရၣ်ဒုး ပှၤဆ့ၣ်နီၤရူၤတၢ်အူတၢ်ပီအါထိဃဲ, ဃဲဃဲနၤ တၢ်ဒၣ်ဝဲတတဲပိာ်တဲအသရၣ်က့ၤဘၣ်, နခးဝဲလၢကျိတပိာ်ဘၣ်သ့ၣ်ညါဝဲ, ပှၤသးပှၢ်ဝဲအိၣ်ဒီးတၢ်ဂ့ၤတၢ်ဝါခးတပိာ်ဘၣ်, မ့ၢ်လၢဂၤကျါဒုးခးပိာ်, အဝဲဒီးခးဝဲတပိာ်လီၤဒုးဒီး, ကွၢ် ဖုဒူကူပညိၣ်ဝဲကျိန့ၣ်လိၤလိၤတၢ်ဖးသူဒုန့ၣ်, တဘ့ၣ်အဖိန့ၣ် ဖုဒူကူခွဲးထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီဝံၤန့ၣ်, နတၢ်တဲဝဲတၢ်သူသူဒုန့ၣ် ဘၣ်လၢဖုဒူကူ, ပှၤဖုဒူကူကၠိဆူၣ်ဒီး, အယၤဒီးဝ့ၢ်ဖျီထီၣ်ကီၢ်ညါမးဖူး, ကိးပသူဝဲချုးဖဲန့ၣ်လၢကဒၢထံၣ်န့ၣ်, ပအိၣ်ဒီးညါမးထူး နမၤသးယါလီၤ, လီၤမုၢ်လီၤကရဲလီၤမၢ်လၢကျါ, ဖုဒူကူဆိလီၤက့ၤခိၣ်ဃဲ, တၢ်အံၤလီၤဝဲကျိချံပှၤသးဃဲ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 ဒ်န့ၣ်, ဖုဒူကူတူၢ်ဝဲတၢ်တဘျီညါလီၤတိၢ်လီၤဆီနၤဧၢ, နတၢ်ဝဲဒုး, ကဲ, သုကျိချံပှၤသးဒုး, ဟ့ၣ် မ့ၢ်ဘၣ်တၢ်ဖုလံၤ, နဒီကဆီမဲဘ့ၣ်န့ၣ်နကၠီယၤ ဖးအုးအကျးလီၤခိၣ်ကျဲးကျဲးကျဲး ထီၣ်အုးဒီးပၠးဖုဒူကူနၤ, ဖုဒူကူဒီးကဲဖုလံၤ ယဲလံကူ ယဲလံကူ ထံဆးထံဆး, ဒီတဘ့ၣ်လၢခံနမ့ၢ်ဟးဒုးနဘၣ်ကၠီၣ်မးမးလီၤ. နမ့ၢ်တကၠီၣ်ဘၣ်ဒုး ကဲထီၣ်တၢ်ဂ့ၢ်ကီသ့. ပှၤကညီလၢအိၣ်ဒီးတၢ်အူတၢ်ပီ သူဂ့ၤအဝါဂ့ၤ ကျၢၤဂ့ၤကျးဂ့ၤသ့ၣ်ညါဘၣ်. နမ့ၢ်ဘၣ်ဒီးဒီတဘ့ၣ်ဒုး အါလၢကဲထီၣ်ကိးဂၤယံၤလီၤ. တၢ်လၢဖုဘၣ်လၢညါတဘျီမးန့ၣ် ဖုတိၢ်ဖုသးန့ၣ် နာ်က့တုၤလၢပအိၣ်ဘျီဒုး ကဲဖုလံၤ, ကဲ မီၢ်ဒီးခိၣ်နီတဂၤန့ၣ်လီၤ. တဘျီန့ၣ်ဖုဒူကူဆ့ၣ်နီၤဂီၤက့ၤလီၤခီလံ နသ့ၣ်ညါဝဲလၢပှၤကဘၣ်အိၣ်ခူသူၣ်အီၤဖဲန့ၣ် ဖးပျဲၢ်ရိတၢ်အူတၢ်ပီလံ. ဂီၤက့ၤလီၤခီရိတၢ်အူတၢ်ပီ နံၤနူနံၤနူနံၤနံၤနူနံၤနူနံၤနူတဘျီဖိနၤ ပှၤဖုဒူကူန့ၣ် တၢ်တဲဝဲတၢ်အူတၢ်ပီဆူၣ်န့ၣ်န့ၣ် ကဆီဒူကွၢ်အိၣ် နသ့န့ၢ်ပှၤသ့န့ၢ်နၤအိၣ် နဖုဒူကူဃုနၤ ဃုတဘၣ်ဘၣ်. ပှၤဖုဒူကူဃုတဘၣ်ဘၣ်န့ၣ် ဖုဒူကူဆိကမိၣ်လၢ မ့ၢ်သရၣ်ပှၤတဂၤဒ်န့ၣ် တၢ်အူတၢ်ပီဒုးပှၤပှၤဃးဃ့ နာ်က့ဒၣ်ဝဲ တၢ်လၢပှၤကညီလၢအိၣ်ဒီးတၢ်အူတၢ်ပီတၢ်ကဲထီၣ်အိၣ်ဒုးတၢ်ဃဲၤလီၤလီၤ. ဖုဒူကူတဲအီၤ ကဲဖိဒိၣ်, တမံၤဂ့ၤတမံၤဂ့ၤန့ၣ် ယကတဲပလီၢ်သုကါအံၤ, ပှၤသးပှၢ်အိၣ်ဖဲတဂၤ, ပှၤသးပှၢ်တဂၤအံၤ တမ့ၢ်ပှၤဖိသၣ်ထးမဒါအံစံးပြဲးညီညီဖိဘၣ်. အအံၤန့ၣ် မၤကါအံၤ ယကတဲနသု, တၢ်ခံသၢလၢတၢ်မ့ၢ်ပြူထီၣ်ခဲကတဘျီဃီဒ်န့ၣ် သုမ့ၢ်နၢ်ဟူပှၤကိးပသူသီၣ်ပှၤငွဲၣ်လူၤသီၣ်န့ၣ် မၤယံာ်မၤနီၢ်သုသးတဂ့ၤ. ဝါဒီးဃီ, ကၠီသူကၠီဝါမတၤလဲၣ်သ့ၣ်ညါဘၣ်နၤ, ခးလၢကျိဒီးခး မ့ၢ်လိၤလၢဒီဒီးဆဲးလၢဒီ, ပကဘၣ်စ့လီၤ. တဝီသးပှၢ်တဲအီၤဒီးဖုဖးတံၢ်, ဒီးကပှၤတဝီဖိဖးအီသံးဂၤန့ၣ် မ့ၢ်ဘၣ်စ့ယံၤအီၤ, အန့ၣ်တဂၤဒ်တလိၣ်စ့ဘၣ်, ဒီးတလိၣ်စ့အိၣ်ပှဲၤဂၤလဲၣ်, ယတဲနၤလၢပှၤသးပှၢ်တဂၤန့ၣ်လီၤ, ဒီးပှၤသးပှၢ်တထံၣ်ဘၣ်မ့ၢ်နီတဘျီဧၢ, ယမ့ၢ်တဲသုလၢစ့န့ၣ်စ့ခဲလၢာ်, နပိာ်ခွါဖိတဂၤန့ၣ်လီၤ မၤသံတဂ့ၤ. ဖုဒူကူန့ၣ် ဘၣ်အဝဲဖိးန့ၢ်ဝဲဒၣ် ဘုဖဲန့ၣ်ဘီဝဲဘၣ်ခံထူၣ်သၢထူၣ်န့ၣ်, နတဘျီခါန့ၣ် ဖုဒူကူန့ၣ်အူလံ, ဖုဒူကူအူလီၤဝဲဘုလၢ်တရၢန့ၣ်, နပမၤလီၤဝဲနံၤနူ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  အူဖးအူဖှဲးအူဖှီၣ်အူဖှဲး တသ့ၣ်ညါဘၣ် တတီၤဖိန့ၣ်, ဖးပျဲၢ်ကူအံၤလီၤဝဲလၢဘုကျါန့ၣ် အိၣ်ဝဲကဲထီၣ်မးလၢဂုၢ်သ့ၣ်လါတရၢနၤဧၢ, အိၣ်ဝဲဂုၢ်သ့ၣ်လါဒ်နီၢ်တၢ် ပထံၣ်ဘၣ်က့ၤယဲ, ဂုၢ်သ့ၣ်လါန့ၣ် အဒိၣ်ကတၢၢ်ကနဲဖဲစုဒုးကီးလီၤ. ဖုဒူကူမၤဂုၢ်သ့ၣ်လါလၢဘုလၢ်တရၢဒ်အါအါ, အဝဲယၤဝဲဒ် နတဘိတဘိနဲခီၣ်ကံၤဒုန့ၣ်, ဒီးတဝီသးပှၢ်ကွၢ်လီၤအံၤ တၢ်တဲအီၤဖုဖးတံၢ်, ဒီး ဘုလၢ်ဘုလၢ်ပှၤနပၢၢ်ဒုးကဲထီၣ်လၢဂုၢ်သ့ၣ်လါအသ့က့ၤအီၤ, ဖုဒူကူတဲအီၤ, တၢ်လၢဘုလၢ်အံၤန့ၣ် နမၤတန့ၢ်ကြီကြီဘၣ်, ပှၤတၢ်ကါအံၤန့ၣ် ပကဘၣ်သူဝဲဒၣ်လၢသ့ၣ်လၢ်အူဝၣ်လၢ်အူလီၤ. ဘၣ်ဃးလၢဘုလၢ်န့ၣ် ပှၤမၤဝဲတပီန့ၢ်ကြီဘၣ်. တၢ်မ့ၢ်သးန့ၣ် ဖးတံၢ်တန့ၣ်, ဖးတံၢ်တၢ်ခူသူၣ်အိၣ်ဝဲ, ဖးတံၢ်တၢ်ခူသူၣ်အိၣ်, မုၢ်တနံၤန့ၣ် ဖးတံၢ်ကတဲပျးနၤဝဲနသု, ခဲခဲန့ၣ် အရ့တဒိၣ်ဒံးဘၣ်, အရ့ဒိၣ်လၢပတၢ်ဂ့ၢ်တၢ်ကျိၤဃီ, ဘုသူဘုလၢ်ဖးတံၢ်မၤတရၢန့ၣ်, ပှၤမၤဝဲတသ့ကြီကြီဘၣ်, အဂၤ 100 အကျါန့ၣ် ကအိၣ်ဒၣ်သၢဂၤ, အဂၤ 10 အကျါန့ၣ် ကအိၣ်ဒၣ်တဂၤလီၤ. အဃိန့ၣ်ဒီး တၢ်ခူသူၣ်မး, တၢ်လၢဟီၣ်ခိၣ်ချၢဃံန့ၣ် တၢ်ဘၣ်တ့ခဲလၢာ်န့ၣ် အိၣ်ဒၣ်ကွဲး အိၣ်ဒၣ်တၢ်ခူသူၣ်လီၤ. ဖးတံၢ်မၤသ့လီၤ. တၢ်တဲဝဲတၢ်လၢဘုလၢ်ကါ, ပှၤမၤကဲထီၣ်ဝဲလၢဂုၢ်သ့ၣ်လါ ထံၣ်ဘၣ်နီတဘျီ နၢ်ဟူဘၣ်နီတဘျီက့ၤဘၣ်. တၢ်မ့ၢ်သးဖုဒူကူမၤဝဲန့ၣ်, ယမ့ၢ်ချုးယကထိအဖိ ယကကိးတဘျီ, ယကကိးဖိလၢကစၢ်ဝဲန့ၣ် တဲမ့ၢ်ပှၤတဲနၤ ဖုဒူကူမၤကဲထီၣ်ဘုလၢ်လၢဂုၢ်သ့ၣ်လါအါ တဲန့ၢ်ယၤက့ၤ, ယကမၤလိတဂၤက့ၤ ဆိကမိၣ် ဟု ဖးထးယွၤဘၣ်သးကဲဖုဒူကူပျဲၢ်ယံၤလီၤ. ပှၤတဘျီဒ်န့ၣ် နဂုၢ်သ့ၣ်လါတရၢန့ၣ်, အိၣ်ညါမးလၢအဘိ 10 10 ဘျဲၣ်ယါ, အတၢ်လဲၤဘျိးညါမးဃီဃာ်ဃီဃာ် ဖုဒူကူမီၢ်ဒီးခိၣ်ကွၢ်ထွဲဝဲအတၢ်လဲၤဘျိးလၢသ့ၣ်တခိၣ်န့ၣ်နၤဧၢ, အဂုၢ်တရၢန့ၣ် ဘျိးဃီဖဲန့ၣ်တဘံၣ်အဖိနၤ, တၢ်ဝးဝဲဖျိ ခီဖျိလၢဖုဒူကူန့ၣ် တၢ်တဲဝဲတၢ်အူတၢ်ပီန့ၣ် လၢတၢ်ဖးဖီန့ၣ် တၢ်ဖီလာ်န့ၣ် လၢဟီၣ်ခိၣ်ခးလာ်ဒၣ်န့ၣ်ဒံး, မ့မ့ၢ်လၢဖုသးပှၢ်န့ၣ် အဒီတဒၢဝဲတၢ်န့ၣ် နီၢ်ဒီဒၢလီၤဖဲန့ၣ် ဟီၣ်ခိၣ်အဖံးခိၣ်လီၤ. လၢန့ၣ်န့ၣ် ဂုၢ်သ့ၣ်လါတရၢန့ၣ် တၢ်ကဲဝဲဘုလၢ် ကဲဝဲဘုလၢ်, ဒီးဖုဒူကူဘှီန့ၣ် ဘုလၢ်ဒၣ်အိၣ်လၢဘုကျါဒုး ဂီၢ်လီၤဝဲသးလၢဟီၣ်ခိၣ်လိၤန့ၢ်ဝဲသ့, ဖုဒူကူဖှါထံန့ၣ် ဂ ဂုၢ်သ့ၣ်လါတရၢန့ၣ် တၢ်တဲဝဲကနွံလီၤဝဲအကျိၤန့ၣ် လီၤလၢဟီၣ်ခိၣ်လာ်န့ၣ် တမ့ၢ်ထီကလဲၤဘၣ်နီၤ. တၢ်ဘုကျါကါ အိၣ်ဒီးအဂံၢ်ယံၤဒံးဧါ. အဃိန့ၣ် တၢ်အူတၢ်ပီအဆိကမိၣ် ယစံးပျးတဘၣ်က့ၤဘၣ်, ပှၤတစံးပျးယၤဒီး ပှၤတဲဝဲတၢ်ဝးလၢဟီၣ်ခိၣ်လာ်ဒီး မ့ၢ်ဝးဝဲကလဲၤကလီၤသ့ၣ်ညါဘၣ်နီၤ. ဝးဝဲကသ့လၢသု တၢ်အူတၢ်ပီအဆိဒီး မၤဘၣ်ဘၣ်ယဲ ဝံသးစူၤလီၤ. သုမ့ၢ်ကးလၢယၤ ယစံးပျးသုတဘၣ်က့ၤဘၣ်ယဲ. တၢ်နၢ်ဟူဘၣ်နီတဘျီဒီး ပှၤ တၢ်ဝးလီၤလၢဟီၣ်ခိၣ်လာ် ပှၤတၢ်တဘျီန့ၣ် တၢ်ပဝးလီၤဝဲလၢပှၤစံကွီၤပူၤန့ၣ် ဝ့ၢ်လၢန့ၣ်ခံဂၤ ပကွၢ်ဒီး အ့ၣ် သံသူၣ်က့ၤတပဂုၢ်သ့ၣ်လါဒီး ပှၤကိးပှၤသိလံန့ၣ် တၢ်တဲဝဲဖုဒူကူန့ၣ် ထးခိၣ်န့ၣ်ဟူးညါမးန့ၣ် တဘျီအဃိန့ၣ် ဖဲန့ၣ်ဖုသးပှၢ်န့ၣ် အိၣ်လီၤန့ၣ် တၢ်ပိာ်န့ၣ်မး ထါ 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 မူဝံထံၣ်နၤ, နတဘျီန့ၣ် ဝ့ၢ်မိၢ်ပှၢ်ဖျါထီၣ်လံ. နဖုဒူကူကွၢ်နၤ လီၤတူၢ်သံခံနအိၣ်လၢန့ၣ်မး, ဖိဒိၣ်သ့ၣ်ကၢ်လံၤသ့ၣ် ဝးဒီးဝးဒီး တဖိထီၣ်လၢပှၤဘုကျါ လၢန့ၣ်လၢန့ၣ်, အမ့ၢ်ဖးဒံး, မ့ၢ်ဖးအုးအါစီၤသ့ၣ် မ့ၢ်ပာ်သ့ၣ်ညါဘၣ်နၤ ပဝးထီၣ်ဃီလၢပှၤဘုကျါန့ၣ် တဖိဝဲပှၤဘုန့ၣ်လံၤလၢာ်ကၠီ အဝဲဖါတံၢ်ဧါန့ၣ် တလၢန့ၣ်သရၣ်ဖးဒိၣ်န့ၣ်, ဖးအုးမးဆၢဖုနၤ ဖုသးပှၢ်ဂၤတၢ်သ့တၢ်ဘၣ်တကဘုးယံၤမး, နတဘျီဒ်န့ၣ်, ဖးပျဲၢ်ဝးလီၤဃီဝဲန့ၣ် ဝ့ၢ်ကနိခံခူၣ်လိာ်သးဖဲပှၤဘုကျါန့ၣ်, တဘျီန့ၣ်မ့ၢ်လၢဖုဒူကူန့ၣ်, န န့ၢ်ဝဲအဖုလံၤအဒီဧဲ, တဘျီန့ၣ် ဖးပျဲၢ်ကစ့ဝဲလၢအသရၣ်နၤ, ဝးဃီခံခူၣ်ဝဲသးတဘျီဖိဒီး, ဖါတံၢ်ဧါန့ၣ် ပတၢ်တဲဝဲပှၤထိပှၤဆဲးအီၤလၢဒီဘၣ်နၤမံၤဘၣ်နၤဧၢ, နဝဲကး ဖါတံၢ်ဧါန့ၣ် အဝဲဖုသးပှၢ်န့ၣ် အဝဲကးဝဲဒီး စီၤသ့ၣ်မ့ၢ်ပၢ်ဒီးဖးအုးအပၢ်န့ၣ်, မ့မ့ၢ်လၢတၢ်န့ၣ် အဝဲကးဒီးဖးအုးဧါန့ၣ်, ဖုဒူကူအီၤဒုးလဲၤကစီၤတၢ်တၢ်ပၢ်နၤ, ကးဒီးကခံဂၤတဂၤန့ၣ် ဘၣ်နီတမံၤဘၣ် ဟဲလီၤဃီ, ဟဲလီၤ ဟဲလီၤ, ပှၤကးဒီးကမၤကျိမၤဝဲဘၣ်, ကနီဝဲလၢဘုကျါန့ၣ်, နပှၤ စီၤသ့ၣ်မ့ၢ်ပၢ်ဒီးဖးအုးအပၢ်န့ၣ် ကနီဝဲတန့ၢ်ဘၣ်နၤ ဖုသးပှၢ်န့ၣ်, ဂ့ၤဆိးတံၢ်, ကးထံၣ်ထံၣ်န့ၣ် ဝ့ၢ်ဘုဘျဲၣ်တပၤတပၤ, ကးထံၣ်ထံၣ်န့ၣ် ဘုဘျဲၣ်နၤ, ဖုသးပှၢ်န့ၣ် ပှၤကသံၣ်ထီၣ်ကးကွဲးဆ့ဘ့ၣ်လီၤဆ့ကၤန့ၣ် နကွံလံဒီးဂၤ, ကကကတန့ၢ်ဘၣ်န့ၣ်, ဖုဒူကူန့ၣ် ရိၣ်တၢ်အူတၢ်ပီဆိကမိၣ်ဝဲ ကသူဝဲတၢ်အူတၢ်ပီလၢအဆူၣ်ကတၢၢ်တကွဲးလီၤ. ဖုဒူကူန့ၣ် ရိၣ်တၢ်အူတၢ်ပီထုကဖၣ်ဒီး, နံၤနုၤတဘျီဖိန့ၣ်, ဖးပျဲၢ်, နတၢ်တဲဝဲထုးထီၣ်ဝဲဒၣ်လၢအထၢၣ်ပူၤန့ၣ် တၢ်ဘိၣ်ဖိတဘိၣ် နထုးဒီးဝံၤန့ၣ်, တဘျီန့ၣ် ဖးပျဲၢ်အိးထီၣ်ဝဲန့ၣ် အတၢ်ကဲလၢဖးကမူၣ်တခါနၤဧၢ, ဖးပျဲၢ်ဖှဲလၢတၢ်ဖးဖီဖီဖး, ဖီဖး, တဘျီဖိန့ၣ်, လၢဘုကျါလၢတၢ်ကပၤထံးန့ၣ်, ဖါတံၢ်သးပှၢ်န့ၣ် ကွၢ်ဝဲအဖုသးပှၢ်န့ၣ်အိၣ်လၢန့ၣ်နၤ, ဆိကမိၣ်ဝဲအိၣ်ဒၣ်ဝဲ နသးပှၢ်ဒိၣ်န့ၢ်ယၤဒ်နဟဲလီၤနဘျးတၢ်ဃီ, အဝဲကနိကနိ ဖုဒူကူလဲၤလၢအလီၢ်ခံ ကၠိညိ ကၠိညိ လၢန့ၣ်ပှၤထိထိတဘျီဖိဒီး, ဖုသးပှၢ်န့ၣ် ချၢဃံဒီးဒီန့ၣ်သီၣ်ညါမး ဝဆူၣ် ပှၤဖုဒူကူဆဲးဒီးဒီန့ၣ်, အကနၣ်န့ၣ်ကတၢၢ်သဝါန့ၣ်, ဖးပျဲၢ်လီၤအီထီခိၣ်ညါလၢချၢဃံတပၤန့ၣ်, ဖူ, လီၤအီကရၢ်ဒဲမဲာ်ဝဲလၢဘုကျါန့ၣ်, နတဘျီန့ၣ်ငွဲၣ်လူလံ, ကိးပသူညါဧၢ, ဝဲကိးပသူငွဲၣ်လူဝဲန့ၣ်, ဖုဒူကူဆဲးအီၤတီတီဖဲန့ၣ်ချၢဃံလီၤဒီး အဝဲကဖီၣ်လီၤဝဲတတုၤက့ၤဘၣ် တဘျီဖိန့ၣ်, ကယဲၢ်မ့ၢ်အအ့ကွဲး မ့ၢ်တၢ်မနုၤလဲၣ်သ့ၣ်ညါဘၣ် မ့ၢ်တၢ်ကၠိအတၢ်ကမီၤန့ၣ်, နတၢ်တဲဝဲဝးလီၤဖဲန့ၣ်ဒီတဘ့ၣ်နၤပူၤန့ၣ် လဲၤညါမးသူ, သူသူနၤ, ပှၤဖုဒူကူကွၢ်, ဒီတဘ့ၣ်ဒုးမ့ၢ်ဆဲးဘၣ်သရူးသရၣ်, မ့ၢ်ဆဲးဘၣ်ပှၤကူပှၤကညီ, တၢ်လၢအိၣ်ဒီးတၢ်အူတၢ်ပီလၢဒ်သိးလၢအသူလၢမ့ၢ်မၤအၢမၤသီဘၣ်တၢ်တကဲးန့ၣ်ဘၣ်လီၤ. အတၢ်တရၢန့ၣ်ဝးလီၤဖဲန့ၣ်ဒီတဘ့ၣ်ပူၤန့ၣ်, ဒီတဘ့ၣ်ဒုး, တဘၣ်မၤကဲဒီး နထိၣ်သွံၣ်ဆီသွံၣ်တဂ့ၤ, ကဘၣ်မ့ၢ်ဒၣ်သရၣ်လၢအိၣ်ဒီးတၢ်အူတၢ်ပီအသွံၣ်လီၤ. မၤကဲဒီးထိၣ်သွံၣ်ဆီသွံၣ်ဒုး, ကဘၣ်ဝံထီၣ်နါထီၣ်ဒီးဃီ, ဒီတဘ့ၣ်ဒုး, ပှၤ, တၢ်ဝးလီၤဝဲတဘျီဖိဝံၤန့ၣ်, သရၣ်န့ၣ်တၢ်တဲဝဲတလီၤဆီဒီး, ဒီတဘ့ၣ်န့ၣ်ထုးက့ၤအဂံၢ်ယဘၣ်, တဘျီဖိသရၣ်န့ၣ်လီၤပဲဖၢၣ်, ဖုဒူကူထူၣ်ဒီးစရံ, ဖးပျဲၢ်အူသူဖးလီၤဝဲ, မၤလၢဖး ထွါသူကွံာ်ဃဲဃဲဃဲ, ထွံလီၤက့ၤလၢအတြီပူၤဃဲ, ပၢလီၤလၢအထၢၣ်ပူၤဃဲ, ဝါ တဘျီန့ၣ်, နတဲဝဲကဲ, ဖိဒိၣ်သုခံဂၤကွၢ်စူၣ်ဖါတံၢ်ယၤနီၤ တသံဒံးဘၣ်ပဖဲန့ၣ်, ဂံၢ်လီၤစၢ်, တတီၤဖိန့ၣ် ပျဲကံၣ်အီၤတဂ့ၤ, ကဲဖုလံ, နဖီၣ်တံၢ်ဂၤပှၤတဂၤန့ၣ်ထံၣ်, ဝ့ၢ်, ပှၤဝဲပာ်အုးဝဲတၢ်တဲဝဲသရၣ်သံလီၤဒုး နမၤသးအကသံၣ်ကသီတရၢန့ၣ် အတၢ်လီၤစၢ်တစဲးဖိက့ၤ ပှၤတအိၣ်ဒီးဖးအုးအါဒံး ပှၤဖးအုးအါမၤသးဖးအုးအါနၤဘီၣ်သိၣ်ဝဲ, ဖးအုးအါဆူနံၣ်ဃီတစဲးဖိနၤ, ဝဲမၤဝဲဖးအုးအါတပ့ၢ်, ဖးအုးအါကနိလီၤသွး, တဘျီန့ၣ်ဖုဒူကူန့ၢ်ဝဲစီၤဖးဂီၤတၢ်လဲၤဖျီၣ်လီၤမးခိၣ်သးခံလိာ်ဆူ, ဝ့ၢ်လၢန့ၣ်ဖးပျဲၢ်အိၣ်ပတုာ်ရီယၤ, ဖုဒူကူဖီၣ်လီၤဝဲခိၣ်သးခံန့ၣ် တၢ်တဲအီၤဖိဒိၣ်, နၤဒုးကဘၣ်မၤဟးဂီၤနတၢ်အူတၢ်ပီ နကသံၣ်ကသီလီၤ. ဖုဒူကူရိညါတၢ်အူတၢ်ပီ ဟ့ၣ်လၢပတၢ်နံၤနူနံၤနူနံၤနူန့ၣ် ဝ့ၢ်, တၢ်ကပိာ်ကပၤန့ၣ်ဘုလးန့ၣ်ဟူညါမး ယီၤယုၤယီၤယုၤ မ့မ့ၢ်လၢဂုၢ်သ့ၣ်မုၢ်ဂုၢ်သ့ၣ်လါတရီန့ၣ်သ့ၣ်ညါဘၣ်. နတၢ်တဲဝဲလဲၤမၤကတၢၢ်ဒၣ်ဝံၤလီၤဒုး, ကဲထီၣ်က့ၤလၢဘုလးခဲလၢာ်န့ၣ်, ပှၤတဘျီဒ်န့ၣ် တၢ်ဖးပျဲၢ်ပကိးပသူညါဧၢ, ကိးပသူတဘ့ၣ်အဖိန့ၣ်, အ့မုၢ်အ့ကွဲၤတၢ်အၢတၢ်သီကယဲၢ်မ့ၢ်အိၣ်ဝဲလၢဖါတံၢ်တဂၤန့ၣ်အလိၤန့ၣ်, နတဘ့ၣ်အဖိန့ၣ် တၢ်တဲဝဲဒ်က့ၤလၢကလံၤကျါသီၣ်ဂီၤကျါလီၤမၢ်လၢကျါ, ဖးပျဲၢ်လီၤအီၣ်ကညါပူၤ, ဂံၢ်တအိၣ်ဘါတအိၣ်ဘၣ် အိၣ်ဝဲဖဲန့ၣ်ဃိကဒိန့ၣ်, မ့မ့ၢ်လၢဖုသးပှၢ်န့ၣ် နတသံတဘျီဃီဒံးဘၣ်, ပှၤဆဲးဘၣ်ချၢဃံန့ၣ်, ကွၢ်ဒီးဖုဒူကူမ့ၢ်န့ၣ်, တၢ်တဲအီၤ, ဒိၣ်ဖု, နမၤတၢ်တခါဆူၣ်တလၢအသး, ဖုဒူကူကွၢ်လီၤအါအါ, နကဲပှၤဝံပှၤနါဒီး, ဟု, ဘၣ်လီၤ, မၤနၤတဆူၣ် ဘၣ်မၤနၤလၢဆူၣ်ဆူၣ်ဝဲသ့, မ့ၢ်သ့မးန့ၣ် ဘၣ်မၤနၤဆူၣ်ဒံး ပှၤပျဲၢ်တဲတၢ်ဝံၤန့ၣ်, အဝဲမၤဘၣ်ဒိဆါဝဲဒၣ်, တဝီသးပှၢ်ဒီးဖးအုးအပၢ်ဧဲ, နီၢ်ဖးအုးအပၢ်ဒီးစီၤသ့ၣ်မ့ၢ်ပၢ်န့ၣ်, စီၤသ့ၣ်မ့ၢ်ပၢ်ယီၢ်တၢ်အံၤလီၤညါ ကိးကျၢၤခံန့ၣ် ထူၣ်ထူၣ်ထူၣ်, သၢထံၣ်လီၤဒီး, လၢန့ၣ်ပှၤအိၣ်ဒီးတၢ်ပံတၢ်ကျၢၤပှၤဂံၢ်ဆူၣ်ဝဲ, ကိးဘိကၢ်ချီ, တုၤလၢကိးဘိကၢ်လီၤဒုး, လဲၤညီလၢကီၢ်ကဒၢတကပၤန့ၣ်, ကဲ, ပှၤဖးဒုးဘၣ်လဲၤကူၣ်လီၤဘၣ်ဘၢယီၤလီၤ. တဘျီန့ၣ်, တၢ်တဲဝဲဖါတံၢ်န့ၣ်, ဖုဒူကူသးကညီၤက့ၤလီၤ. ဖုဒူကူကွၢ်လၢဒံၣ်ဖိလံၤခဲလၢာ်လီၤမး, တၢ်လၢပဒံၣ်ပဖိပဖိပလံၤဒ်န့ၣ်, တဘျီတခီၣ်န့ၣ် အမၤကမၣ်တၢ်လီၤ. မၤကမၣ်တၢ်, ဘၣ်ဆၣ်သနာ်က့ ပကတီၤလီၤတုၤလၢတၢ်သံတၢ်ပှၢ်န့ၣ်တသ့ဘၣ်မး. ဖုဒူကူန့ၣ်, လဲၤမၤန့ၢ်ဝဲနီၢ်ထံအူထံပီ လဲၤဒုးအီလီၤဝဲဒၣ်အဖိဒိၣ်ခွါတဂၤန့ၣ်ဝံၤလီၤဒ်န့ၣ်, နဖိဒိၣ်အီသံးဖးအီသံးတဂၤန့ၣ် ပှၤဂၢၢ်လီၤဒုး ပှၤမဲာ်ဆှးဟီၣ်ကၢ်လၢာ်ကၠီဒီး, ဖုဒူကူတဲအီၤ, ဖုလိၣ်ဘၣ်ကိၢ်ဘၣ်ဂီၤနၤနီတမံၤတဂ့ၤဖိဒိၣ်, ဖါတံၢ်တသးထီၣ်နၤဘၣ်, ဖါတံၢ်န့ၣ်ပာ်နၤဒ်သိးလၢ နန့ၢ်ဘၣ်တၢ်မၤလိလၢနဂီၢ်လီၤ. အဃိန့ၣ်ဒုး, မၤတဂ့ၤ တၢ်ကဲန့ၣ်, ပှၤအဝဲဆှီလီၤသးလၢာ်ကၠီဒီး, ပီၢ်ယၢ်လီၤသးလံ, နီၢ်ပကတဲတ့ၢ်မးလၢပီၢ်ယၢ်လီၤသးမး နသ့ၣ်ညါလၢဖုဒူကူဒုး, အတၢ်အဲၣ်အီၤတုၤလီၤထီၣ်ဘၣ်လီၤ. မၤကမၣ်တၢ်, မၤဘၣ်ဒီးတဝီသးပှၢ် မၤဘၣ်ဒိပၠးဝဲ, တဝီသးပှၢ်တၢ်ကွၢ်မဲာ်က့ၤ တဝီသးပှၢ်တၢ်အၢဒိၣ်ဖု, လိၣ်ဆိကမိၣ်ဆိကမးန့ၢ်တၢ်မၤလိမး နဲဒၣ်န့ၣ်, နတလဲၤခီဖျိဘၣ်နီတဘျီဘၣ်. ဝဲနာ်က့န့ၣ် သီသီလၢညါန့ၣ် မၤသးပဘၣ်သးဂဲၤပျုၢ်ယ့ၤ တဘျီဒ်န့ၣ် တၢ်တဲဝဲဒၣ်န့ၣ် ဖါတံၢ်ဖုသးပှၢ်န့ၣ် ပာ်လဲၤခူၣ်လီၤဘၣ်ဘၢက့ၤဖဲန့ၣ် ပှၤတဂၤန့ၣ် အခုၣ်ဃၢၤန့ၣ်, ပှၤခူၣ်လီၤဘၣ်ဘၢက့ၤအီၤဝံၤတဘျီဒ်န့ၣ်, ဖုဒူကူန့ၣ်ရဲၣ်န့ၢ်ထံပျးန့ၢ်ကျဲန့ၣ်ဝံၤတဘျီန့ၣ် ဖုဒူကူတဲအီၤလိၣ်ဘၣ်ကိၢ်ဘၣ်ဂီၤတၢ်လၢၤဘၣ်. ဖုသးပှၢ်ဂဲၤအဝံအကလၤတၢ်လီၤမးလၢာ်လံ ကဲ က့ၤလၢဒဲတခီ, ဖုဒူကူက့ၤလၢဒဲက့ၤကွၢ် နတၢ်ကပံာ်ဝဲဖဲန့ၣ်တလိၣ်န့ၣ် သဲၣ်ဖးဟးဂီၤလၢာ်ကၠီ, ဖုဒူကူကွၢ်ပှၤ ပှၤဝဲအံၤဒုးမ့တမ့ၢ်ဒီးပှၤဝံပှၤနါမ့ၢ်လၢပာ်ဂ့ၤပာ်ဝါဒီး အတၢ်အူတၢ်ပီကဖးဆူၣ်, ဖုဒူကူန့ၣ်န့ၢ်ဝဲဒီးလီၤဒုးဟ့ၣ်လီၤက့ၤဖးအုးန့ၣ် ကဲတၢ်တဲအီၤဖုလံ ဒီတဘ့ၣ်ပာ်ဃာ်အမူးနီၤ တဘၣ်မၤကဲဒီးတၢ်သွံၣ်တၢ်သွ့ ဆီသွံၣ်ဆီသွ့တဂ့ၤ, ထီသွံၣ်ထီသွ့ နတဘၣ်ကူအီၣ်ကါအီၤတၢ်တဂ့ၤ, စီၤသ့ၣ်စီၤအုးအါဒုးသ့ၣ်ညါဝဲလံ, တၢ်ဖုတဲအီၤလၢညါတဘျုးဘျီလံဒီး, အဘျီန့ၣ်အဝဲဆွံလီၤက့ၤလၢထၢၣ်ပူၤပာ်ဃာ်ဝဲဃဲ နကွၢ်လီၤမဲာ်ဖဲန့ၣ်ယၤခီ, ယၤခီဒီး, တဘျီန့ၣ်တၢ်တဲဝဲအသုသ့ၣ်န့ၣ်က့ၤသကိးဝဲလၢဟံၣ်လၢဃီန့ၣ် စးထီၣ်တၢ်တနံၤန့ၣ်ဒီးဆူညါန့ၣ်န့ၣ် ပှၤ နဘၣ်ဃးလၢပှၤအီသံးယၤန့ၣ် အီသံးနီတဘျီလိာ် ဝ့ၢ်က့ၤဃ့ကညးက့ၤဝဲဒံၣ်ဖိဖိလံၤဖိမါန့ၣ် နၢ်လိၤတံၢ် နီၢ်တၢ်တဲဝဲတုၤလၢ နၢ်လိၤတဘျီန့ၣ် ဖုဒူကူဒုးတၢ်ကွၢ်ဝဲလၢအသးဧဲ, အါ ပှၤဝဲဒုးတဘျီညါအံၤ အသးပူၤတၢ်ပီၢ်ညါအိၣ်မုၢ် ဖုဒူကူသ့ၣ်ညါဝဲလံ, ဖုဒူကူကိးနၤ, ဖုဒူကူကိးန့ၣ် ဖုဒူကူမၤန့ၢ်အီၤလၢပစီၤတဘိ ဖုဒူကူတဆဲးန့ၢ်အီၤဘၣ် နဖုဒူကူမၤန့ၢ်အီၤပစီၤတဘိန့ၣ် ဖုဒူကူတဲအီၤဖိဒိၣ်, အအံၤန့ၣ် နမ့ၢ်ဟးလၢခူပူၤပှၢ်ပူၤ နမ့ၢ်ဟးဃုအီၣ်ဃးအီၣ်မ့ၢ်ဂ့ၤ, နဟးလၢကျဲဆဲၣ်ပူၤတီၤမ့ၢ်ဂ့ၤန့ၣ် ပစီၤတဘိအံၤလံၣ်အီၤ, ဖဲနလံၣ်အီၤအခါန့ၣ် ဘၣ်ဃးလၢတၢ်အၢတၢ်သီတၢ်ဝံတၢ်နါတဲပြဲၣ်ပီတဃာ်န့ၣ် တပျံၤနၤဘၣ်, အပျံၤနၤလီၤ. မၤနၤတဘူၣ်ဘၣ်. ပျံၤနၤဒိၣ်ကတၢၢ်. နကဘၣ်ဒိဘၣ်ထံးဘၣ်ကူၣ်ဘၣ်က့ၤနာ်က့န့ၣ် နဘၣ်တန့ၢ်ဘၣ်. နာ်ယၤ နမ့ၢ်တနာ်နကူၣ်လီၤကွၢ်နသးမး. ဖးပျဲၢ်ကူၣ်လီၤကွၢ်သးန့ၣ် နုာ်လိၣ်, ကွၢ်ဝဲပလၢၢ်ဘၣ်ဝဲပကၠီၣ်တဘှဲဒုး, သဟီၣ်ဖးဆူညါ, နတဘျီန့ၣ် စံးဘျုးဝဲဖုဒူကူၣ်ဒိၣ်ကတၢၢ်, အတဘျီန့ၣ်နၢ်လီၤလံ, ပှၤဖးန့ၣ်အီသံးနီတဘျီလၢၤဘၣ် တၢ်အိၣ်မူဆီတလဲသး, ဖုဒူကူၣ်ကွၢ်, တၢ်လၢပှၤတဂၤဒ်ဒ်သိးပှၤသးပှၢ်တဲဝဲလၢထါအသိးလီၤ. ထီဖါခွဲးလီၤဒၣ်အသိ, ပိာ်ခွါသိၣ်လီၤဒၣ်အသးလီၤ. တၢ်လၢပှၤပိာ်ခွါပှၤတနီၤနီၤန့ၣ် ပှၤသိၣ်အီၤတန့ၢ်ဘၣ်. ပှၤတဲအီၤတကနၣ်ဘၣ် ပှၤတနီၤနီၤန့ၣ်, တုၤမ့ၢ်လၢတၢ်ဆၢကတီၢ်ဘၣ်လၢဘၣ်တူၢ်ဘၣ်တၢ်လီၤန့ၣ် အအါနၢ်လိၤကတၢၢ်. အဃိန့ၣ် ပှၤသးပှၢ်တဲဝဲ, ထီဖါန့ၣ်ခွဲးလီၤက့ၤအကစၢ်သိလီၤ. ပိာ်ခွါန့ၣ် ကဘၣ်သိၣ်လီၤဒၣ်အကစၢ်သးလီၤ. တဘျီန့ၣ်တၢ်တဲဝဲ ပှၤစံးဘျုးစံးဖှိၣ်ဝဲဖုဒူကူၣ်ဒီးက့ၤဝဲလၢအဟံၣ်အဃီန့ၣ်, အိၣ်ကဒီးဖဲန့ၣ်တသီဒီးခံသီန့ၣ်, ဖးဒံၣ်သၣ်ဒီးစီၤသ့ၣ်မ့ၢ်ခိၣ်ပၢၢ်န့ၣ် ပှၤချၢဃံန့ၣ်ဃၣ်တဂၤတဒု, နတၢ်ညၣ်လဲၤလဲၤ, တၢ်ဟိညၣ်ဃ့ တၢ်ဃီၤညၣ်ဃ့ ထိၣ်ဂံၢ်ဆီမံၤသ့ၣ်ညါမး နပာ်နီၤလီၤဝဲပှၤဒူဖိတဝီဖိန့ၣ် ဒၢးတဖျၢၣ်တကပၤ ဒၢးတဖျၢၣ်တကပၤ တပၤတပၤတပၤတဖျၢၣ်တပၤတဖျၢၣ်တပၤန့ၣ်, ဒုးအီၤဝဲန့ၣ်လၢာ်ကျါ, တဘျီန့ၣ် နတၢ်တဲဝဲပှၤ, နစီၤသ့ၣ်မ့ၢ်န့ၣ် တၢ်အိၣ်တ့ၢ်တကျါန့ၣ် ဟဲက့ၤဒုးအီၤက့ၤဝဲအမိၢ်အပၢ်, ဖးအုးအါန့ၣ်ပှၤ ဖီဒုးအီၤစၢၤယံာ်အီၤစၢၤအဖုဖုဒူကူၣ်တၢ်န့ၣ် နတၢ်တဲဝဲတၢ်ဂ့ၢ်တၢ်ကျိၤလၢ စီၤသ့ၣ်မ့ၢ်လဲၤခီဖျိလၢပှၢ်တဘ့ၣ်န့ၣ်အဂ့ၢ်အကျိၤန့ၣ်, စီၤအုးအါတဲ ဖးဒံၣ်သၣ်တတဲနီတမံၤဘၣ်. ဖးဒံၣ်သၣ်န့ၣ် ကွၢ်ဝဲလၢစီၤသ့ၣ်မ့ၢ်အတၢ်ဂ့ၢ်လီၤမး. စီၤသ့ၣ်မ့ၢ်န့ၣ်ဘၣ်တဟါန့ၣ် ဟဲအိၣ်ကိးဝဲအဖု, ဟဲအိၣ်ကိးဝဲအဖုန့ၣ် တဲပျးဝဲအဖုဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, အဖုန့ၣ်သ့ၣ်ညါဝဲအ့ၣ်လံၤဖိ ဘၣ်ဒီးနတဲတၢ်န့ၣ်ဒုး, နကဘၣ်ကဲခူကစၢ်ကီၢ်ကစၢ်, တၢ်လၢပှၤကဲခူကစၢ်ကီၢ်ကစၢ်န့ၣ် ဒ်သိးပှၤကဲသဝီသးပှၢ်လိာ်ကဲလိာ်ကဲပာ်က့ၤလီၤ. ဒီးတၢ်တဲအီၤဖုလံ, အိၣ်ခိးနီၣ်တတဲာ်တတီၤ, ဖုကန့ၢ်နီၣ်တၢ်ဆၢကတီၢ်တတီၤဖိ, ဖုဒုးဖုဆိကမိၣ်ဒုး နမ့ၢ်လဲၤလၢတၢ်လီၢ်တတီၤန့ၣ်ဒုး တလိၣ်နမၤဖိမၤမါဘၣ်. တၢ်တဲအီၤဖုမၤဖိမၤမါဝဲလဲၣ်. တၢ်တဲအီၤဖုလံ ပအိၣ်နီၣ်တတဲာ်တတီၤ, မ့ၢ်ဝံၤမးဒီး ပမ့ၢ်ဘၣ်လဲၤဆှၣ်ဝဲပှၢ်တဖျၢၣ်န့ၣ် ကစၢၢ်တဖျၢၣ်န့ၣ် ပကလဲၤ. တဘျီန့ၣ်စီၤသ့ၣ်မ့ၢ်ဒုး တဲပျးဝဲအမိၢ်အပၢ်က့ၤလီၤ. အမိၢ်အပၢ်တဲအီၤဖိခွါဧၢ မၤတဘၣ်ဘၣ်. နနပှၤသးပှၢ်တဲဝဲထိၣ်ပှၢ်ထိၣ်ယူၤ လံာ်ပှၢ်လံာ်ယူၤနၤ. တဘျီန့ၣ်စီၤသ့ၣ်မ့ၢ်ဒီးအမိၢ်အပၢ်န့ၣ် အသုသ့ၣ်ဒီဟံၣ်ဖိဃီဖိ ဒီတကူၣ်သ့ၣ်န့ၣ် ဖံးအီၣ်မၤအီၣ်ဒီးဝဲအဆၣ်, ဒီးအိၣ်ကဒီးဝဲဒ်လၢညါအပူၤကွံာ်အသိးန့ၣ်လီၤ. ကဲနီၣ်ဒံးသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ် ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, မိၤဆိဖးဒိၣ်ဖုဒူကူဒီးလံၤခွါစီၤသ့ၣ်မ့ၢ် 46 ကူာ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးတၢ် 46 ကူာ်န့ၣ် နမုာ်အတမုာ်အဒုးသ့ၣ်ညါဘၣ်. အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. အဃိန့ၣ်ဒီးတဲတၢ်ဒုးကလီၤတိၢ်လီၤတဲာ်အိၣ်တဘျုးတီၤညါ, လီၤတိၢ်လီၤတဲာ်မ့ၢ်အိၣ်, တလၢကၠီပှၤကမူကမၣ်မ့ၢ်အိၣ်ဒီးဝံသးစူၤလၢပှၤကနၣ်တၢ်ဖိအဂီၢ်, စံးဘျုးအပှၤကနၣ်တၢ်ဖိ လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါဘၣ်. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး, ဒီးဘၣ်သ့ၣ်သ့ၣ် ခဲဂီၤတခီန့ၣ် ယကပျၢ်လီၤန့ၢ်သုလၢ မိၤဆိဖးဒိၣ်ဖုတအၢနၤ, မ့တမ့ၢ်ဘၣ်န့ၣ် ယကတဲန့ၢ်သုလၢ ပှၤဒီသိၣ်သၢဂၤ, ပှၤဒီသိၣ်သၢဂၤန့ၣ် မ့ၢ်ဖးမုာ်ညါက့, နတၢ်မ့ၢ်သးပှၤဒီသိၣ်သၢဂၤန့ၣ်ဒုး တပိၢ်လၢကျိလၢဝးတကပၤဘၣ်, ကဲဝဲဒၣ်ပူဖိယိယိဖိတဖျၢၣ်. အဃိန့ၣ်ဒီး ခဲဂီၤဒုးဘၣ်သ့ၣ်သ့ၣ်ဒုး ယကတဲလၢဖု အဝဲ လၢပှၤဒီသိၣ်သၢဂၤမ့ၢ်ဝံၤမး ယကတဲလၢဖုတအၢနၤနီၤ, ဖုတအၢနၤန့ၣ် အကူၣ်အိၣ်ဒၣ်ခံကူၣ်လီၤ. အဃိန့ၣ်ဒီး ဖုတအၢနၤန့ၣ်က့ ဖးမုာ်ညါက့, အဝဲန့ၣ်ဘၣ်ဃးလၢတၢ်ဂ့ၢ်နီၢ်ကီၢ်တကပၤ ဖုတအၢနၤန့ၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ တကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ ဖိသ့ၣ်လံၤသ့ၣ်, မ်နသုကမၤန့ၢ်အီၤသ့, မၤသ့အီၤထီၣ် ကိးဒံကိးဂၤဒဲး, အဝဲန့ၣ်မ့ၢ်ဖုဖုဖးထးယွၤ အတၢ်ဆၢဂ့ၤဘၣ်ဒံးအဖိ, အဖိအလံၤအမုၢ်ဂၤဖါတံၢ်အတမူတကိး လၢပှၤကနၣ်တၢ်ဖိကိးဂၤဒဲးအဂီၢ်, အဃိန့ၣ်ဒီး တၢ်ဘျုး.